နၤလၢအဂ့ၤ နၤလၢအဂ့ၤ ကိးဒံနီၢ်ဂၤဒဲး, လၢအံၤ တၢ်ဂၢၢ်တၢ်ခုၣ်ကၢအံၤမ့ၢ် ကိးယူၤဃ့သံနီၤ, ကိးယူၤဃ့သံအီၤ မၤသးဒ်သိးလၢ ကိးယူၤဃီနီၤ, တၢ်ဘၣ်မုာ်ဘၣ်နီၤ. အဃိသတးန့ၣ် ဘၣ်အီလၢဖးထံဒီး ကနဲကၠီမ့ၢ်နၢၤလီၤ. ယဲယမ့ၢ်အီလၢဖးထံန့ၣ် ယအီမုာ်သဂံၢ်ဝးကဲယဲနီၤ. ကွၢ်စးယဖၢနုာ်ဃုာ်ဝဲဒၣ်ဒီးအဝဲန့ၣ် ဃံသးအဝဲန့ၣ်အဘ့ၣ်တခါန့ၣ်မး, အနၢမူဘၣ်ယၤ. Hello နၤလၢအဂ့ၤ ကိးဒံနီၢ်ဂၤဒဲး, ကဲ မ့တမံဒံးဘၣ်န့ၣ် တဟါညါအံၤန့ၣ် တၢ်လၢပကတဲန့ၣ် အိၣ်ဒီးဒူၣ်လီၤနီၤ. အဃိသတးန့ၣ် ဟဲထီၣ်ဟဲထီၣ်, ယကိးလၢဖးထံဒီး ယကအိၣ်ခိးလီၤသုစဲး. ယကိးယူၤသးခုသးကွဲး ယကိးထံနီၤ လီၤဂာ်လၢယကိးယူၤဘူၣ်ကဘံညါဒီး ဆ့ကၤတဘ့ၣ်ဒီးက့ၤစံၣ်လီၤဒီး ဘၣ်ယူၤထီၣ်ကဒါက့ၤ. Okay နၤလၢအဂ့ၤ ဟါလၢအဂ့ၤ ကိးဒံနီၢ်ဂၤဒဲးနီၤ. မ့ၢ်သုအိၣ်လၢ သုမ့ၢ်အိၣ်လၢကီၢ်အမဲရကၤအပူၤဒီး နၤလၢအဂ့ၤနီၤ, သုမ့ၢ်အိၣ်လၢထံကီၢ်အဂၤဒီး တဲတဘၣ်ဘၣ်နီၤ, ကဲမုၢ်ဆါခီသ့ၣ်အဂီၤလၢအဂ့ၤသ့ၣ်တဲတဘၣ်ဘၣ်နီၤ. Hello Hello အိၣ်ဆူၣ် အိၣ်ဆူၣ်နီၤ. တနံၤညါအံၤန့ၣ် January 6 သီလံနီၤ. တဟါညါအံၤန့ၣ် တၢ်လၢပကတဲဒုးအိၣ်ဒီးဒူၣ်လီၤနီၤ, ယဘၣ်တဲပျါဆိသုဖဲလဲၣ်တခါလဲၣ်. သုအဲၣ်ဒိးနၢ်ဟူဆိဝဲဒၣ်လၢဖဲလဲၣ်တခါလဲၣ်. အီ ယကတဲပျါဆိသုလၢအဝဲန့ၣ် ပှၤကညီဟးဃုာ်ဝဲဒၣ် ဝၤယၤကၠိတခါန့ၣ်မ့ၢ်နီၤ. Okay အိၣ်ဖဲလဲၣ် လၢအံၤ လၢအံၤနီၤ အဝဲန့ၣ် ယပျးန့ၢ်သုခီနီၤ, ပျးန့ၢ်ဆိလၢ Facebook တပၤနီၤ, ယဆိကမိၣ်သုထံၣ်လံနီၤ, အဝဲမံၤလၢ ဂ့ၤဂ့ၤနီၤ, ဂ့ၤဂ့ၤဘၣ်ဒ်န့ၣ် ကလီၤဝါကွဲးဒၣ်လၢအဝဲန့ၣ် က့ၤက့ၤမ့ၢ်ဧါနီၤ, အဝဲအံၤန့ၣ် အဝဲအံၤန့ၣ် ယဆိကမိၣ်ကဲပှၤကညီလီၤနီၤ, ပှၤမံၤဝဲအံၤန့ၣ် ကဘၣ်မ့ၢ်ပှၤကညီလီၤနီၤ, ဒီးယကွၢ်လၢအမဲာ်သးဝဲအံၤန့ၣ် နီၢ်ဒိဒိ နတဲအလီၤဆီဒၣ်လဲာ်, အမ့ၢ်ယတဲအလီၤဆီ ယကိာ်ယူၤအဝဲန့ၣ် အသးမး အသးဘီန့ၣ်န့ၣ် လီၤဂာ်လၢယကူးခဲခဲခဲအဃိသတးန့ၣ် ယဆိကမိၣ် ယကိာ်ယူၤဃီၤစဲးမးနီၤ, ယတဲအသီလီၤဆီ, ယဆိကမိၣ်အဝဲအံၤန့ၣ် ကဲပှၤကညီလီၤနီၤ, ယကွၢ်လၢအမဲာ်သးန့ၣ်နီၤ, ပှၤဝဲအံၤန့ၣ် ဘၣ်သူတၢ်မူၤတၢ်ဘှီဒၣ်ဟီ, မ့တမ့ၢ်လၢတၢ်မူၤတၢ်ဘှီဘၣ်ဒီး မဲာ်သးတမၤသးကၢအံၤဘၣ်နီၤနီၤ, အဃိသတးန့ၣ် မ့ၢ်အသူတၢ်မူၤတၢ်ဘှီန့ၣ် ဒ်လဲၣ်တကလုာ်လဲၣ်သံဧါ, မ့တမ့ၢ်ဘၣ်ဒီး တၢ်မူၤတၢ်ဘှီလၢတၢ်ဖးဝါ တၢ်ဖးသူဧါ ပှၤကိးတၢ်ဒုးန့ၣ် အတဲတဘၣ်ဘၣ်မးနီၤ, ဒီး နလဲၤကွၢ်စးဝဲလၢ Facebook န့ၣ် ပှၤကွဲး comment လီၤနံၤညါနီၤ, ကလီၤဝါသ့ၣ်အီၤဒ်န့ၣ်, ညီနုၢ်န့ၣ် ပှၤမ့ၢ်ဃုာ်တၢ်ဘျးတၢ်သ့ၣ်မတၤသ့ၣ်န့ၣ် ပှၤပှံၢ်ထီၣ်မ့ၢ်ဧါနီၤ, ပှၤတဂၤအံၤန့ၣ် အ Facebook တမ့ၢ်ဘၣ်လၢ ပှၤပာ်ထီၣ်တၢ်ကစီၣ်လၢ Facebook အဖီလာ်န့ၣ်ဧါနီၤ, ကလီၤဝါနံၤဘၣ်လဲၤလုၢ်နီၤ, အမံၤလၢက့ၤက့ၤမ့ၢ်နီၤ, ဒီးကလီၤဝါတဲဒီး အကဲက့ၤဟီတဲဒၣ်, ဒီးနမံၤကကန့ၣ်ဒုး ကလီၤဝါနံၤဘၣ်မံၤမ့ၢ်ထံၣ်ဧါနီၤ, ဘျီဒုး အဝဲန့ၣ်နီၤ ခဲကဲအံၤတဝဲန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ် multiple felony charge နီၤ, တၢ်လိာ်ကွီၢ်ဝဲဒၣ်လၢတၢ်မူတၢ်ရၤဖးဒိၣ်နီၤ, တၢ်လၢ felony န့ၣ် ကဲဝဲဒၣ်ကွီၢ်မ့ၢ်ဖးဒိၣ်နီၤ, တၢ်လၢတၢ်မူတၢ်ရၤန့ၣ် အိၣ်အကလုာ်ကလုာ်နီၤ, misdemeanor နီၤ felony ဒီးအဝဲန့ၣ် အိၣ်အပတီၢ်ပတီၢ်မ့ၢ်နီၤ, ဒီးတၢ်လိာ်ကွီၢ်ဝဲဒၣ်လၢ felony တဘျုးခါတဝဲနီၤ, ပလံးတဲဝဲဒၣ်လၢ ဘၣ်တၢ်ဖီၣ်န့ၢ်ဝဲဒၣ်အီၤလၢ အဃုာ်ဝဲဒၣ် copper wire မ့ၢ်နီၤ, ဝဲယၤကၠိန့ၣ် ပှၤဃုာ်အါမးနီၤ, လၢအဝဲန့ၣ်မ့ၣ်အူ မ့ၣ်အူတၢၢ်ဘီဒ်န့ၣ် အဝဲယၤကၠိတခါမ့ၢ်နီၤ. Thank you ဒ့မုၣ်စ့ရိနီၤ, thank you. ဒီးအဝဲဟးဃုာ်ဝဲဒၣ်တၢ်လၢခရံာ်အိၣ်ဖျဲၣ်အဆၢကတီၢ်နီၤ, အဃိသတးန့ၣ် တဲဒၣ်လၢအပူၤကွံာ်နာ်က့န့ၣ် အဃုာ်ဝဲဒၣ်ဝဲယၤကၠိယဲနီၤ, ယဆိကမိၣ်ပှၤဃုာ်ဝဲယၤကၠိရှဲန့ၣ် ကဘၣ်မ့ၢ်အါတက့ၢ်လၢဒ်သိး ပှၤသူတၢ်မူၤတၢ်ဘှီနီၤ, ဘျီဒ်န့ၣ် ဒ်သိး မိၣ်သးအီတၢ် အိၣ်တကဲဘၣ်ဒီး စ့တအိၣ်ဘၣ်ဒီး ကမၤဘၣ်ဝဲကန့ၣ်မ့ၢ်နီၤ, နကွၢ်တဘိဒီးလီၤသးကညီၤနီၤ, တၢ်လၢတၢ်မူၤတၢ်ဘှီန့ၣ် လီၤဂာ်လၢတၢ်စၢဃာ်တမံၤလီၤမ့ၢ်နီၤ, ထံၣ်ဧါနီၤ, အဝဲန့ၣ် နကစၢ်ဒီး နတနီၣ်သူၣ်နီၣ်သးလၢၤဘၣ်မ့ၢ်ဧါနီၤ, ဒီးနမၤကမၣ်တၢ်သ့ၣ်မတၤသ့ၣ်မ့ၢ်နီၤ, အဃိန့ၣ် ယကွၢ်ဒံးအသးပှၢ်ဖးဒိၣ်လံမ့ၢ်နီၤ, သးပှၢ်ဖးဒိၣ်လံ ကဘၣ်မ့ၢ်လၢ 40 ဘျဲၣ်မးနီၤ. နာ်က့နတဲတဘၣ်ဘၣ် တဘျီခီန့ၣ် ပှၤသူတၢ်မူၤတၢ်ဘှီးသ့ၣ်န့ၣ် အဝဲသ့ၣ်ဖျးပှၢ်တဃဲၣ်အိၣ်က့ၤထံဧါနီၤ. အဃိန့ၣ် အဝဲအံၤန့ၣ် ဂ့ၤဂ့ၤမးနီၤ. ပမ့ၢ်တဲလၢပှၤကညီကျိာ်ဒ်ဂ့ၤဂ့ၤမး မ့ၢ်ဧါနီၤ. လၢအဝဲန့ၣ် crime page လၢ Minnesota crime page ဝဲန့ၣ် ပှၤကွဲးလီၤဝဲဒၣ်လၢ က့က့ထံဧါနီၤ, က့က့မးနီၤ. အဃိန့ၣ် ကလၤဝါသ့ၣ်ဖးဝဲဒၣ်မံၤအီၤန့ၣ် တၢ်ကလၤဝါသ့ၣ်အီၤဒ်ဒၣ် သ့ၣ်ညါလီၤကလၤဝါကျိာ်တခါလီၤနီၤ. နံၤဝဲလဲၤလူၤနီၤ, တဲနံၤဝဲမျိုးမျိုးလီၤ. ယဆိကမိၣ်ယကလဲၤရှဲပၠးအီၤမး တၢ်ဝဲအံၤန့ၣ် ပှၤကညီကျိာ် အမံၤန့ၣ်မ့ၢ်ဝဲဒၣ်လၢ ဂ့ၤဂ့ၤ နာ်က့န့ၣ်လၢ နကကွဲးလၢကလၤဝါကျိာ်ထီခိတအိၣ်ဘၣ်နီၤ. နာ်က့ယကလဲၤ post လီၤန့ၣ် comment လၢယက post လီၤတအိၣ်ဘၣ်အဃိန့ၣ် ယတ post လီၤဘၣ်လၢနီၤ. What are they going with the wire နီၤ. Okay နီၤ. ကဲ copper wire တခါအံၤန့ၣ် ပှၤပှ့ၤဝဲန့ၣ် ပှၤဟးဆါဝဲဒၣ်နီၤ. ပှၤမၤမနုၤလဲၣ်နီၤ. Why is copper wire so expensive နီၤ. Okay နီၤ. Copper wire န့ၣ် အပှ့ၤဒိၣ်နီၤ. ခီဖျိလၢအဝဲန့ၣ် အကဲဒၣ် global demand န့ၣ် တဲဒၣ်လၢ အပှ့ၤကလံၤဒိၣ်ခီဖျိလၢဒ်သိးပှၤသူဝဲဒၣ်အါမးနီၤ, ပှၤသူဝဲဒၣ်အါ တၢ်လိၣ်ဘၣ်ဝဲဒၣ်အါ လၢမ့ၣ်အူသ့ၣ်မတၤသ့ၣ်အဂီၢ်ကန့ၣ်သ့ၣ်မးနီၤ. အဃိန့ၣ်အပှ့ၤဒိၣ်ဝဲဒၣ်နီၤ. ဒီး ကွၢ်စးနီၤ, why people stealing, people stealing COPP copper wire နီၤ. ဒီးမတၤပှ့ၤကီးဝဲလဲၣ်နီၤ. ဒ်သိးမတၤဟဲပှ့ၤကီးဝဲလဲၣ်နီၤ, လဲၤဆါကီးဝဲဖဲလဲၣ်မးနီၤ. မ့ၢ်သ့ၣ်ညါဒီးဘၣ်ဃုာ်ဂီၤက့ၤ Minnesota ဝဲအံၤန့ၣ် ဘၣ်တၢ်ဃုာ်ဂီၤကျဲမ့ၢ်မ့ၢ်နီၤ. အတဲဝဲဒၣ် copper wire န့ၣ် အပှ့ၤကလံၤဂ့ၤနီၤ. ဘျီနဟးဆါလၢ cash သ့ၣ်န့ၣ်မး, တဲဒၣ်နဟးဆါလၢ cash သ့ၣ်န့ၢ်ဝဲဒၣ်ညီညီဖိလီၤနီၤ. ဘၣ်မနုၤဃိလဲၣ် recyclability နီၤ, ဒ်သိးပှၤ recycle ကဒါက့ၤဝဲဒၣ် ပှၤက့ၤသူကဒါက့ၤ, ဒ်သိးပှၤပှ့ၤအီၤန့ၣ် ကက့ၤဆါက့ၤဝဲဒၣ်လၢ စက်ရုံသ့ၣ်မတၤသ့ၣ်တဆီကန့ၣ်ဧါယနီၤ. ပှၤသူဝဲဒၣ်လၢ construction, ပှၤသူဝဲဒၣ်လၢတၢ်သူၣ်ထီၣ်သ့ၣ်မတၤသ့ၣ်, ပှၤသူဝဲဒၣ်လၢ heating နီၤ, ဒ်သိးတၢ်မၤကလၢၤဟံၣ်ဧါ, ဒီးပှၤသူစ့ၢ်ကီးဝဲဒၣ်လၢ air condition unit အပူၤဧါနီၤ, ပှၤသူဝဲဒၣ်တဘျုးမျိုးမးနီၤ. အဃိန့ၣ် copper wire န့ၣ် အပှ့ၤကလံၤအိၣ်ထံၣ်ဧါနီၤ, အဃိသတးန့ၣ် ပှၤဟးဃုာ်ဝဲဒၣ်နီၤ. အဝဲအံၤန့ၣ်လၢ Minnesota နီၤ, အဃိန့ၣ် ပှၤကညီဖိသ့ၣ်ဟးဃုာ်တၢ်တဂ့ၤနီၤ, ဟးဃုာ်တၢ်တဂ့ၤ ခဲကနံၣ်န့ၣ် ပမံၤကဟူသၣ်ကဖျါဒ်သိး Somali ပမၤတပ့ၢ်ဘၣ်နီၤ. ခဲအံၤန့ၣ် ပှၤ Somali အမံၤဟူသၣ်ဖျါလဲၤလူၤမ့ၢ်ဧါနီၤ, ဘၣ်ဃးလၢ daycare ဘၣ်ဃးလၢ fraud လၢအဝဲန့ၣ် Feed Our Future နီၤ, COVID-19 ဆၢကတီၢ်န့ၣ် အဝဲသ့ၣ်ဃုာ်ဝဲဒၣ်, ဃုာ်ဝဲန့ၣ် တမ့ၢ်လဲၤဃုာ်ကၢ်အံၤဘၣ်မးနီၤ, ဒုးအိၣ်ထီၣ်တၢ်ကရၢကရိလၢ fake သ့ၣ်ဒီး မၤအီၣ်ပဒိၣ်စ့နီၤ. ဝဲသ့ၣ်အီၤဒ်န့ၣ် ပတလီၤဂာ်ဘၣ် Somali ဘၣ်နီၤ, ပှၤမ့ၢ်မၤကမၣ်တၢ်တဂၤဒီး ပသိၣ်လီၤသီလီၤလိာ်သးလီၤနီၤ. အဒိယၤ ယမ့ၢ်အိးထီၣ်ဘၣ်ဖု daycare လၢ ယလံၣ်အီၣ်လီအီၣ်ပဒိၣ်စ့ဒီး ပှၤကညီဖိကိးဂၤဒဲးကဟဲတဲယၤလီၤ, နမၤဘၣ်ဒိပပှၤတဝၢမံၤဒ်ဒ်ဘၣ်မ့ၢ်ဧါနီၤ. နာ်က့မ့မ့ၢ် Somali ဒုးအီၤဒ်န့ၣ် ပှၤအဝဲသ့ၣ်ဃုလိာ်သးခိၣ်ဂ့ၤမးနီၤ, ပတဲတၢ်လဲၣ်နီၤ, အတပာ်ဒ့ၣ်ပာ်ကမၣ်လိာ်သးဘၣ်မဲာ်ညါနီၤ, အဝဲသ့ၣ်န့ၣ် very entitled နီၤ, ဒ်သိး အမဲာ်ဃာ်တသံနီတစဲးဘၣ်မးနီၤ. အဝဲန့ၣ်တခါအဃိန့ၣ် ဂ့ၤဂ့ၤ, နမ့ၢ်အိၣ်လၢ Minnesota နမ့ၢ် join ဝဲဒၣ် Minnesota crime page တခါန့ၣ် နလဲၤကွၢ် comment တခါန့ၣ် ယဖးဖးယနံၤယဘူးကသံ နာ်က့အမံၤဒၣ်ကစၢ်လီၤမးနီၤ. Okay အဝဲန့ၣ်တခါ ဒီးဒီပုၢ်ဝဲၢ်ပလဲၤဒၣ်လၢအသီတခါန့ၣ် ကဲခံခါတခါဝဲအံၤန့ၣ်နီၤ အဝဲန့ၣ် Okay ယကလဲၤအိးထီၣ် ယဘၣ်အိးထီၣ်ဝဲဒၣ်လၢ page နီၤ. အိလ့ အဝဲန့ၣ် Minnesota hotel တဖျၢၣ်ယၤနီၤ, hotel လၢ Minnesota တဖျၢၣ်န့ၣ် ဒ်သိးတနွံညါအံၤန့ၣ် ပဒိၣ်လၢအကဲဝဲဒၣ်ကီၢ်ပဒိၣ်မးနီၤ, စံးတၢ်န့ၣ် federal မ့ၢ်နီၤ, ပဒိၣ်န့ၣ် အိၣ်ခံပတီၢ်နီၤ, ဒီပုၢ်ဝဲၢ်ပအိၣ်လၢအမဲရကၤဝဲန့ၣ် ပဒိၣ်လၢကီၢ်စဲၣ်အပတီၢ်န့ၣ် state level မးနီၤ, ပဒိၣ်လၢအကဲဝဲဒၣ်လၢထံကီၢ်ဒီဘ့ၣ်လၢအဖီခိၣ်တပတီၢ်န့ၣ် ပကိးဝဲဒၣ်လၢ federal မးနီၤ, ဒီးဘၣ်ဃးဝဲဒၣ်လၢ ပှၤဟးဖီၣ်ဝဲဒၣ်ပှၤလၢတဖိးသဲစးသ့ၣ်, ဘၣ်ဃးဝဲဒၣ်လၢ ပှၤမၤဃံဝဲဒၣ် ထံကီၢ်တၢ်ဘံၣ်တၢ်ဘၢတၢ်သိၣ်တၢ်သီတၢ်ဘျၢန့ၣ် ဘၣ်ဃးဝဲဒၣ်လၢ federal government မ့ၢ်ဧါနီၤ. ဘျီလၢအကျါန့ၣ် DHS နီၤ လၢအမ့ၢ်ဝဲဒၣ် Department of Homeland Security နီၤ, စံးတၢ်န့ၣ် ထံလီၢ်ကီၢ်ပူၤတၢ်ဘံၣ်တၢ်ဘၢအဝဲၤကျိၤတဝဲနီၤ, ဘၣ်ထွဲဃုာ်ဝဲဒၣ်ဒီး အဝဲန့ၣ် ICE မ့ၢ်ဧါနီၤ, ICE မ့ၢ်နီၤ. အဃိသတးန့ၣ် DHS တဝဲန့ၣ် အဝဲသ့ၣ်ဟဲလီၤဝဲဒၣ်လၢ Minnesota နီၤ. ဘျီဒ်န့ၣ် အဝဲသ့ၣ်လဲၤ book ဝဲဒၣ် hotel မ့ၢ်နီၤ, hotel တဖျၢၣ်နီၤ, ခီနီၤ ယပျးဆိလၢပှၤလၢအဝဲန့ၣ် Facebook နီၤ, hotel တဖျၢၣ်ဝဲအံၤန့ၣ်, hotel တဖျၢၣ်ဝဲအံၤန့ၣ်နီၤ အအိၣ်ဝဲဒၣ်လၢအဝဲန့ၣ် Lakeville တဝဲနီၤ, hotel တဖျၢၣ်န့ၣ် အိၣ်ဝဲဒၣ်လၢ Lakeville တဝဲနီၤ. ဒီးဖဲလၢပဒိၣ်အပှၤဘၣ်မူဘၣ်ဒါတဝဲနီၤ အဟဲလီၤဝဲဒၣ် ဒီးအလဲၤ book ဝဲဒၣ် hotel ဝဲအံၤ လၢအကဲဝဲဒၣ် Hampton Inn မ့ၢ်နီၤ, Hampton Inn မ့ၢ်နီၤ, ခီခီဘၣ်က့ၤလၢခီတံၢ် အလဲၤ book ဝဲဒၣ် hotel တဖျၢၣ်ဝဲအံၤဘီဒ်န့ၣ်နီၤ, အဝဲန့ၣ် ပှၤမၤတၢ်ဖိလၢဖဲန့ၣ်ဒၣ်ဝဲန့ၣ်နီၤ, တဲပျးဝဲဒၣ်လၢ တဲဝဲဒၣ်လၢအဝဲန့ၣ် hotel ကစၢ်တဝဲန့ၣ်, hotel ကစၢ်တဝဲန့ၣ် တဲဒၣ်လၢတတူၢ်လိာ်ဝဲဒၣ် ICE မ့ၢ်ဂ့ၤ, အဝဲန့ၣ် immigration enforcement ဒ်သိးပှၤဘၣ်မူဘၣ်ဒါလၢဟဲလၢပဒိၣ်ကၢ်နံၤသ့ၣ်န့ၣ် အဝဲသ့ၣ်တတူၢ်လိာ်ဝဲဒၣ်ဘၣ် တဲဝဲဒၣ်ကၢ်န့ၣ်မ့ၢ်နီၤ. တၢ် Minnesota န့ၣ် အကဲ Democrat state မ့ၢ်နီၤ, အဃိန့ၣ် Democrat ပျုၢ်ဃီ, တၢ်ပဒိၣ်ပှၤမၤတၢ်ဖိအဲၣ်, နတတူၢ်လိာ်ဘၣ်ဒ်တၢ်မနုၤကဲထီၣ်လဲၣ်နီၤ. ဘျီဒ်န့ၣ် တၢ်မနုၤကဲထီၣ်သးလဲၣ်န့ၣ်နီၤ, hotel တဖျၢၣ်ဝဲအံၤန့ၣ်နီၤ, လၢအအိၣ်ဝဲဒၣ်လၢ Lakeville တဝဲန့ၣ် အဝဲသ့ၣ်တတူၢ်လိာ်ဝဲဒၣ် ICE agent ဘၣ်နီၤ. အဃိသတးန့ၣ်နီၤ ပဒိၣ်တဝဲန့ၣ်နီၤ, ဘၣ်တၢ်ဒုးသ့ၣ်ညါဝဲဒၣ် ဒ်သိးပဒိၣ်ပှၤဘၣ်မူဘၣ်ဒါလၢအဖီခိၣ်တဆီဒၣ်ဝဲနီၤ, တဘျီဃီတဝဲန့ၣ်နီၤ, ပဒိၣ်တဝဲန့ၣ် ဒုးသ့ၣ်ညါဝဲဒၣ် Hampton, ဒ်သိး Hampton Inn ဝဲန့ၣ် အဘၣ်ထွဲဝဲဒၣ်ဒီး hotel ဖးဒိၣ်လၢအကဲဝဲဒၣ် Hilton မ့ၢ်နီၤ. Hilton Hotel န့ၣ် အမံၤဒိၣ်နီၤ, အမံၤဒိၣ်ဘျီဒ်န့ၣ် Hilton Hotel န့ၣ် အဝဲသ့ၣ် hotel အဒ့အိၣ်ဒီဒူၣ်မ့ၢ်နီၤ. ဘျီန့ၣ် Hilton Hotel ဖးဒိၣ်တဝဲန့ၣ်နီၤ, ထုးကွံာ်ဝဲဒၣ်အဝဲသ့ၣ်အမံၤလၢ အဝဲန့ၣ် Hilton Honors အကျါ ဘျီဒ်န့ၣ် ပံးကွံာ်ဝဲဒၣ် website နီၤ, ပှၤကလဲၤ book အဂီၢ်န့ၣ်နီၤ website ဒၣ်လဲာ်တအိးထီၣ်လၢသးဘၣ်. ယဆိကမိၣ်ခဲအံၤဒုးက့ၤအိးထီၣ်လံဧါ တသ့ၣ်ညါဘၣ်နီၤ, ယကဆဲးကွၢ်စၢ်ဝဲနီၤ. ဒီး တၢ်န့ၣ်ဘၣ်ပိၢ်ဝဲနီၤ, နကဲပှၤကမျၢၢ်ဒီး နဘၣ်ပာ်ကဲထံကီၢ်တၢ်သိၣ်တၢ်သီတၢ်ဘျၢနီၤ. အါစုအါဘျီန့ၣ်နီၤ ယတစဲးဝဲဒၣ် Democrat ပၢ်န့ၣ်နီၤ, တပာ်ကဲထံကီၢ်တၢ်သိၣ်တၢ်သီတၢ်ဘျၢဘၣ်မၢ်နီၤ. ဒီပုၢ်ဝဲၢ် နကဲထံကီၢ်တဘ့ၣ် နမ့ၢ်တပာ်ကဲထံကီၢ်တၢ်သိၣ်တၢ်သီတၢ်ဘျၢန့ၣ် ပှၤလၢအလံၣ်အီၣ်လီအီၣ်တၢ်ကအါထီၣ်, ပှၤလၢအသူတၢ်မူၤတၢ်ဘှီးကအါထီၣ်, ပှၤလၢအဲၣ်ဒိးမၤကမၣ်တၢ်သိၣ်တၢ်သီတၢ်ဘျၢကအါထီၣ်, အဝဲန့ၣ်လီၤပျံၤက့ၤဝဲဒၣ်လၢပှၤကမျၢၢ်အဂၤလၢယိယိသ့ၣ်တဖၣ်အဂီၢ်မၢ်နီၤ. အဃိန့ၣ် တစဲးနီတစဲးဘၣ်နီၤ, ယကကွၢ်စၢ်ဝဲနီၤ, Hampton, okay, နဆီၣ်လီၤတဘျီဃီန့ၣ် အဝဲအမံၤဟဲဖျါထီၣ်လီၤနီၤ, အ website အိၣ်က့ၤဧါနီၤ, ကွၢ်စၢ်နီၤ, ယကဆဲးစၢ်ဝဲနီၤ. Okay န့ၣ် အ website က့ၤဖျါထီၣ်က့ၤလံနီၤ, နာ်က့သ့ၣ်န့ၣ် ယဆိကမိၣ်သးန့ၣ် ဘၣ်တၢ်ထုးကွံာ်ဝဲဒၣ်အမံၤလၢ Hilton Honors အကျါမၢ်နီၤ, ဒီးပှၤကမျၢၢ်တနီၤတဲဝဲဒၣ်လၢအဝဲသ့ၣ်န့ၣ် ကထုးကွံာ်က့ၤအမံၤလၢ Hilton Hotel အကျါနီၤ, တအဲၣ်ဒိး book လၢၤဝဲဒၣ်ဘၣ်နီၤ, ဘၣ်မနုၤဃိလဲၣ် ပှၤကမျၢၢ်တနီၤလၢအ support တၢ်သိၣ်တၢ်သီတၢ်ဘျၢသ့ၣ်န့ၣ် အဝဲသ့ၣ်တစဲးဝဲက့ၤဘၣ်နထံၣ်ဧါနီၤ. အဃိန့ၣ် တၢ်ကဲအီၤလၢ Minnesota နီၤ, ပဒိၣ်အပှၤမၤတၢ်ဖိလဲၤ book န hotel နတတူၢ်လိာ်ဘၣ်ဒ်နဒွးဘၣ်ဝဲယါနီၤ. နာ်က့ အဝဲအံၤန့ၣ် နသ့ၣ်ညါ Minnesota န့ၣ် very crazy န့ၣ် နသ့ၣ်ညါမၢ်နီၤ. ဒီးအဂၤတမံၤန့ၣ် video ဝဲဒၣ်တခါလၢ အပှၤမၤတၢ်ဖိတဝဲနီၤ, ဖဲအံၤန့ၣ်လၢ ခီယက အဝဲန့ၣ် အဝဲန့ၣ်ဖဲဝဲဒၣ် video ခဲအံၤန့ၣ်လၢ ပှၤလဲၤ book ဝဲဒၣ်ဆၢကတီၢ်မၢ်နီၤ, အံၤပှၤမၤတၢ်ဖိတဂၤဝဲအံၤမၢ်နီၤ, အဝဲန့ၣ်ပဒိၣ်အ agent ဝဲန့ၣ် လဲၤ book hotel အဆၢကတီၢ်တဝဲန့ၣ် အဝဲတဲဝဲဒၣ်လၢ အဝဲန့ၣ် hotel အကစၢ်တဝဲန့ၣ် တဟ့ၣ်ဝဲဒၣ်တၢ်ပျဲလၢ အဝဲကတူၢ်လိာ်ဝဲဒၣ် ICE မ့ၢ်ဂ့ၤ ဒီး DHS ပှၤမၤတၢ်ဖိသ့ၣ်တဖၣ်မ့ၢ်ဂ့ၤဒ်န့ၣ်ဘၣ်မၢ်နီၤ. Minnesota ဝဲအံၤန့ၣ် အၢဆံးဒိၣ်လဲၣ်န့ၣ် ခဲအံၤန့ၣ် Kristi Noem နီၤ, အဝဲအံၤန့ၣ် Kristi Noem န့ၣ် အဝဲဘၣ်မူဘၣ်ဒါဝဲဒၣ်လၢ Homeland Security နီၤ, အဃိန့ၣ် အိၣ်လၢပှၤထံပှၤကီၢ်ဒီးသ့ၣ်ညါနီၤ, ကီၢ်ခိၣ်ကီၢ်နၢ်ပှၤဘၣ်မူဘၣ်ဒါမတၤမတၤလဲၣ်နီၤ. အဝဲအံၤန့ၣ် Kristi Noem န့ၣ် အမူဒါဘၣ်ဃးဝဲဒၣ်လၢထံလီၢ်ကီၢ်ပူၤတၢ်ဘံၣ်တၢ်ဘၢမၢ်နီၤ, Homeland Security မၢ်နီၤ. အဟဲလီၤလၢ Minnesota မး, အခဲအံၤန့ၣ် အဟဲလီၤလၢ Minnesota ခဲခဲအံၤန့ၣ် Minnesota န့ၣ် ပှၤ federal agent ဟဲလီၤဒီဒူၣ်နီၤ, လၢမဟါကတတီၤန့ၣ် ဟးဒီတကျီၢ်ပှၤတြဲၤမ့ၢ်ဧါနီၤ, သုဝဲအိၣ်လၢ state ဃါဃၢၤ သုအိၣ်လၢ Republican station န့ၣ် ကိညၣ်တစဲးမ့ၢ်ဧါနီၤ, ခီဖျိလၢသုတၢ်သိၣ်တၢ်သီတၢ်ဘျၢဃံဒီးတၢ်ပံးပူၤစှၤဒီးနီၤ, တလိၣ်လၢပဒိၣ်လဲၤလီၤလၢသု state ကန့ၣ်ဘၣ်နီၤ, ပအိၣ်လၢ Minnesota တပၤဒီး ပျုၤလၢတၢ်ခဲလၢာ်လီၤ Minnesota တပၤဒီး Minnesota ဒီး ပှၤဟးတၢၢ်ကွံာ်ပှၤဖိပှၤမါအီၤဒီးအါကတၢၢ်, ပှၤဟးဟံးန့ၢ်ပှၤဖိပှၤဝၤဒီးအါကတၢၢ်နီၤ, ပှၤသူတၢ်မူၤတၢ်ဘှီကျါဒီးအါကတၢၢ်နီၤ, ပှၤဒိတၢ်ဂ့ၤဒ်သိးယၤဒီးအါကတၢၢ်က့လီၤ. တဲလိာ်ကွဲးသုလီၤနီၤ, ယတဲကြီအဃိန့ၣ် ပှၤဆါမဲာ်ယၤနီၤ. Okay, ဒီးအကျါတခါန့ၣ်နီၤ, အဝဲန့ၣ် Minnesota Governor Tim Walz နီၤ, Minnesota Governor တဂၤအံၤန့ၣ်နီၤ, အဝဲလၢအဝဲပၢတၢ်စုပူၤန့ၣ်နီၤ, တၢ်လံၣ်တၢ်လီအိၣ်ထီၣ်ဝဲဒၣ်ဒီဒူၣ်မ့ၢ်ဧါနီၤ, လၢဒ်သိး fraud သ့ၣ်လၢအဝဲန့ၣ်ပှၤ Somali သဝီပူၤလံၣ်အီၤပဒိၣ်အကျိၣ်အစ့သ့ၣ်မ့ၢ်ဂ့ၤနီၤ, လၢ COVID-19 ဆၢကတီၢ် ကစၢ်နီၤ, အဝဲသ့ၣ်လံၣ်အီၤပဒိၣ်ကျိၣ်စ့ဒီဒူၣ်, တနံၤညါအံၤန့ၣ် ယထံၣ်ဝဲဒၣ်တၢ်ကစီၣ်တခါနီၤ, တၢ်ကစီၣ်တခါန့ၣ် အကဲဒၣ်ဒ်သိး podcast လီၤမးနီၤ, တၢ်ကစီၣ်ဖးဒိၣ်လီၤဘၣ်ယၤနီၤ, အတဲဝဲဒၣ်လၢဒ်သိး realtor တဂၤနီၤ, realtor စံးတၢ်န့ၣ် ပှၤလၢမၤစၢၤပှၤပှ့ၤဟံၣ်ပှ့ၤဃီသ့ၣ် ဆါဟံၣ်ဆါဃီသ့ၣ်မးနီၤ, ဒ်သိးယၤမးနီၤ, ယၤယအိၣ်ဝဲဒၣ်ဒီး license လၢ Minnesota State ဝဲအံၤမးနီၤ, ဒီး realtor တဂၤန့ၣ် တဲပျးဝဲဒၣ် တဲဒၣ်လၢ အဝဲန့ၣ် ပှ့ၤစၢၤပှၤ Somali ဟံၣ်မးနီၤ, အဝဲန့ၣ် တမ့ၢ်ထဲတဂၤဘၣ်မးနီၤ, နာ်က့ ပှၤ Somali ဖိပှ့ၤဟံၣ်န့ၣ်ယၤ လၢတနံၣ်လီၤန့ၣ်ယၤနီၤ, တနံၣ်လီၤန့ၣ်နီၤ အဖျၢၣ် 445 ဖျၢၣ်ယၤ. Oh my God, နဆိကမိၣ်စၢ်ကွၢ် ဟံၣ်တဖျၢၣ်တဖျၢၣ်န့ၣ်နီၤ, မ့မ့ၢ်ဝဲဒၣ်လၢ အစှၤကတၢၢ်န့ၣ် 5 ကလီၢ်နီၤ, Minnesota ဝဲအံၤန့ၣ်နီၤ 4 ကလီၢ် 5 ကလီၢ်နီၤ, ကဲ 4 ကလီၢ် 5 ကလီၢ်န့ၣ် ပကပာ်ကဲစၢၤလၢအဆူၣ်ကတၢၢ်လၢ 4 ကလီၢ်နီၤ, ဖဲဖဲန့ၣ်မးနီၤ. Okay, ကဲ ဟံၣ်တဖျၢၣ်မ့မ့ၢ်ဝဲဒၣ် 4 ကလီၢ်နီၤ, ခုဆယ်ရာ ထောင်သောင်းသိန်း, နပှ့ၤဝဲဒၣ်ဟံၣ်အဖျၢၣ် 445 ဖျၢၣ်, အကကွဲၢ် 178 ကကွဲၢ်ညါ, ဒီးအဒိဝဲဒၣ်ကါဒ်သိးလၢ Mercedes, အဒိကါဒ်သိး BMW သ့ၣ်လီၤ. အမၤတၢ်ဖံးတၢ်မၤမနုၤလဲၣ်နီၤ. အဃိသတးန့ၣ် တၢ် scam အီၤပဒိၣ်တခါအံၤန့ၣ်ယၤနီၤ, အဝဲန့ၣ် ဖးယိာ်ညါနီၤ, စံးတၢ်န့ၣ် အဝဲသ့ၣ် scam အီၤပဒိၣ်စ့ဖးအါညါနီၤ, ဘၣ်ဒိပဝဲသ့ၣ်တဖၣ်မ့ၢ်နီၤ, စံးတၢ်န့ၣ် ပဝဲသ့ၣ်တဖၣ်ဘၣ်ဒိစံးတၢ်န့ၣ် ကျိၣ်စ့လၢအကြၢးလဲၤလၢ ပှၤတဝၢပူၤပှၤကမျၢၢ်ပူၤန့ၣ် လဲၤလၢ Somali အထၢၣ်ဖိပူၤလဲၤလဲၤလီၤမ့ၢ်ဧါနီၤ. အဃိန့ၣ် Minnesota ပဒိၣ်အီၤဒ်န့ၣ် Democrat မ့ၢ်နီၤ, ဒီးအဝဲသ့ၣ်သးလီန့ၢ် vote လၢ Somali သ့ၣ်အအိၣ်မ့ၢ်နီၤ, နထံၣ်ဧါ. အဃိသတးန့ၣ် အတခဲဝဲဒၣ်ဘၣ်နီၤ, ဘၣ်ပအိၣ်လၢ state ကါအံၤန့ၣ် ဘၣ်ဒိဆါတမံၤနီၤ, နဖံးတၢ်မၤတၢ် နဟ့ၣ်တၢ်ခိတၢ်သွဲနီၤ, လၢန့ၣ်ပှၤလံၣ်အီၣ်လီတၢ်ခီဖၢနုာ်လၢ အထၢၣ်ပူၤလဲၤလဲၤဒ်နမၤတပ့ၢ်ဘၣ်နီၤ, မ့ၢ်ဧါနီၤ. ဝ့ ဖးန့ၢ်နီၤ လၢ comment ပကူမုာ်န့ၣ်လီၤအဲၣ် အဲၣ်တၢ်တီတကးဘၣ် မၤတၢ်ဆူၣ်မးဒီး ပကူမုာ်မး, ဘၣ်ဆၣ်နၤတဂၤလီၤမဲာ်သးလီၤဆီတဲ တဲမတၤဒ်လဲၣ် နပ ဘၣ်ဆၣ် okay ဖး comment လၢခံ, okay, ဒီးအဝဲန့ၣ်တခါနီၤ, ဒီးအဂၤတမံၤန့ၣ်နီၤ, ပဝဲ အဝဲပမၤပအီၣ်လၢ လၢလၢတလၢလၢလီၤနီၤ, အမ့ၢ် ဝဲနာ်က့ ပမၤပအီၣ်လၢလၢတလၢလၢလီၤနီၤ, အမ့ၢ်လၢခါဒီး ပလဲၤ shopping နီၤ, အမ့ၢ်တလၢခါန့ၣ် ပတီထီၣ် food stamp အံၤနီၤ, အဲၣ်ဒိးကနၣ်တၢ်လီၤပျံၤလံ, ယကတဲတၢ်လီၤပျံၤလၢတၢ်ခံးတၢ်နၤတဘူၣ်ဘၣ်, ယအိၣ်တဂၤမံတဂၤကဲ, ယမံမဲာ်ချံဘၣ်ကၠီၣ်ထီတပၤန့ၣ်, မ့ၢ်တၢ်ခဲပလၢၢ်ခီၣ်ဧါနီၤ, ယမ့မံအီၤဒ်န့ၣ် ယတဲနၤ, ယမ့ၢ်လူယၤလူဒီတဂၤနီၤ, တၢ်ဂၢၢ် တၢ်ကိၢ်, မိၣ်သးမၤဖျါထီၣ်ခီၣ်ဒ့နီၤ, မ့ၢ်မၤဖျါထီၣ်ခီၣ်ဒ့အီၤဒီး ထံၣ်မှံလၢတၢ်ဟဲကစှီၤခီၣ်ဒ့, ဖးန့ၢ်နီၤ တခါန့ၣ်, okay, ဆူညါတခါန့ၣ် ဘၣ်ဃးဝဲဒၣ်လၢ vaccine နီၤ, ကစၢ်ဧၢ ပအိၣ်လၢ ယတဲနၤစးလၢယအိၣ်ဖျဲၣ်လီၤန့ၣ်ယၤ, ယတဆဲးဘူးဝဲဒၣ် ကာကွယ်ဆေး နီၤ, ကသံၣ်ဒီသဒၢ vaccine နီတဘျီဘၣ်, နီတဘျီဘၣ်, ပတဘၣ်နီတမံၤနီၤ, ပအိၣ်ဆူၣ်အိၣ်ချ့လီၤနီၤ, မ့ၢ်ဧါနီၤ. ဘျီဒ်န့ၣ် လၢပကဟဲလၢအမဲရကၤမး တၢ်ဆဲးန့ၢ်ပသံၣ်ပှၤ vaccine, ယဟီၣ်ညါဒီး သုဟီၣ်က့ၤဧါ, သုဟဲလၢမဲဆီးဘၣ်ဆဲးန့ၣ် သုကသံၣ်ဒီသဒၢဒီဒုၣ်ဒီထၢန့ၣ် သုဟီၣ်က့ၤဧါ, ယဲယဟီၣ်ဒီးနီၤ, ဒီးပဟဲတုၤလၢအမဲရကၤန့ၣ် ပဘၣ်ဆဲးညါကသံၣ်ဒီသဒၢနီၤ, COVID-19 အဆၢကတီၢ်န့ၣ် ပဆဲးတဘူၣ်ဘၣ်နာ်က့ ပဘၣ်ဆဲး, နမ့ၢ်တဆဲးဘၣ်န့ၣ် တၢ်ဖံးတၢ်မၤတနီၣ်ဒၣ်လဲာ်န့ၣ် ပှၤထုးထီၣ်ကွံာ်နၤလၢတၢ်မၤမ့ၢ်ဧါနီၤ. အဃိန့ၣ် ပဆဲးဝဲဒၣ် vaccine နီၤ, တၢ်လၢ vaccine န့ၣ် အဂ့ၤဆံးဒိၣ်လဲၣ် တဂ့ၤဆံးဒိၣ်လဲၣ်အီၤဒ်န့ၣ် ပတဲတဘၣ်ဘၣ်နာ်က့တၢ် မ့ၢ်ဘၣ်တဲန့ၣ် တၢ်လၢအဘူးကတၢၢ်န့ၣ် တၢ်လၢပကဲပှၤကညီန့ၣ်နီၤ, ပမိၢ်ပှၢ်န့ၣ်နီၤ, ပမ့ၢ်တထၢနုာ်ကသံၣ်ကသီအါတလၢန့ၣ်ဂ့ၤကတၢၢ်လီၤမး. ယတဲကါန့ၣ်ဒီး တဘၣ်ပတုာ်သုကသံၣ်ကသီလၢကသံၣ်သရၣ်မၢသုအီတဂ့ၤအီၤ နၢ်ဟူဧါ. ဘၣ်မနုၤပှၤအိၣ်တနီၤနီၤ ကသံၣ်သရၣ်မၢအီကသံၣ်ကသီလၢအတၢ်ဆူးတၢ်ဆါအဂီၢ်န့ၣ် တအီဘၣ်အိၣ် တၢ်ခါန့ၣ်အီၤတဂ့ၤဘၣ်နီၤ, တၢ်ခါန့ၣ်အီၤဒ်န့ၣ် တၢ်ဆူးတၢ်ဆါတဘျါဘၣ် နၢ်ဟူဧါ. ယတဲအစံးတၢ်န့ၣ်နီၤ, ပအိၣ်မုာ်ဆ့ၣ်မုာ်ဂီၤကါန့ၣ်န့ၣ်နီၤ, တလိၣ်ဝဲဒၣ်လၢ ပဘၣ်ဆဲးဝဲဒၣ်ကသံၣ်ဒီသဒၢထဲန့ၣ်ဘၣ်မးနီၤ. ဘၣ်ဆၣ်ဒီး ဖဲတုၤလၢအမဲရကၤန့ၣ်နီၤ, အဝဲပှၤဖိသၣ်သ့ၣ်န့ၣ်နီၤ, အိၣ်ဖျဲၣ်လီၤန့ၣ် နလဲၤဆဲးကွၢ်တလါတလါန့ၣ်နီၤ, အဝဲန့ၣ် ဘၣ်ဆဲးညါ vaccine ဘၣ်ဆဲးညါ vaccine လီၤနီၤ, ကသံၣ်ဒီသဒၢမးနီၤ. အဃိသတးန့ၣ် ခဲခဲအံၤတဝဲန့ၣ်နီၤ, အတဲဝဲဒၣ်လၢ vaccine schedule change လံမးနီၤ, မၤစှၤလီၤဝဲဒၣ်ကသံၣ်ဒီသဒၢမးနီၤ, မၤစှၤလီၤဝဲဒၣ်နီၤ. ဒီးဖဲအံၤန့ၣ် တဲဒၣ်လၢ အဝဲန့ၣ် Trump administration announced sweeping change to the US childhood vaccine နီၤ, ပှၤဖိသၣ်သ့ၣ်တဖၣ်န့ၣ်နီၤ, တၢ်မၤစှၤလီၤန့ၢ်ဝဲဒၣ်လၢအကဘၣ်ဆဲးဝဲဒၣ်ကသံၣ်ဒီသဒၢနီၤ. ကိးညါနီၤ, ကိးညါနီၤ, ဖိသၣ်ဒၣ်မဲာ်တဖၣ်နါတဖၣ်ဒ်နလဲၤပှၤဆဲးန့ၣ် ထဲထူဒီးယဖးဒီး နလဲၤဒီးပှၤဆဲးန့ၢ်ကသံၣ်ဒီသဒၢ ပှၤဆဲးန့ၢ်ကသံၣ်ဒီသဒၢနီၤ, ဘၣ်ဆဲးညါန့ၣ်နီၤ. ဒီးတဲဒၣ် US Department of Health and Human Services change childhood vaccine မးနီၤ, တဲဒၣ်ကသံၣ်ဒီသဒၢန့ၣ်နီၤ, new schedule ဒ်န့ၣ် recommend ဝဲဒၣ်လၢ ဖိသၣ်လၢအအိၣ်ဆူၣ်အိၣ်ချ့နီၤ, ဖိသၣ်လၢတၢ်အိၣ်ဆူၣ်အိၣ်ချ့ဂ့ၤလီၤန့ၣ်နီၤ, တၢ်ကဘၣ်ဆဲးန့ၢ်ဝဲဒၣ်အကသံၣ်ဒီသဒၢန့ၣ် 11 ဘိဆူအဖီလာ်လီၤ. 11 ဘိဆူအဖီလာ်လီၤနီၤ. အဃိသတးန့ၣ် vaccine လၢဒ်သိး measles နီၤ, mumps, rubella, polio, chickenpox, HPV ဒီး အဝဲန့ၣ် သ့ၣ်တဖၣ်ဒ်န့ၣ် ပှၤ recommend ဒ်လီၤမးနီၤ, စံးတၢ်န့ၣ် ကသံၣ်ဒီသဒၢ, ကသံၣ်ဒီသဒၢလၢအဒီသဒၢဝဲဒၣ် အဝဲန့ၣ် တမူးဖိတၢ်ဆါသ့ၣ်ဧါနီၤ, HPV သ့ၣ်ဧါနီၤ, polio သ့ၣ်မတၤသ့ၣ်အီၤဒ်န့ၣ် တၢ် recommend ဝဲဒၣ်ဒ်လီၤမးနီၤ, နာ်က့သ့ၣ်အီၤဒ်န့ၣ်နီၤ ကသံၣ်ဒီသဒၢလၢသူၣ်တၢ်ဆါနီၤ, သူၣ်ဘီဧါ မနုၤမတၤသ့ၣ်အီၤဒ်န့ၣ်နီၤ, တဲဝဲဒၣ်လၢ အဝဲန့ၣ် အိၣ်ဒၣ်လီၤလၢပှၤဖိသၣ်လၢတၢ်အိၣ်ဆူၣ်အိၣ်ချ့မ့ၢ်တဂ့ၤလၢအဆိးက့ဆါဘီညီဒိၣ်တစဲးအဂီၢ်ဒ်န့ၣ် ပှၤကပျဲးဆဲးမးနီၤ. အဃိသတးန့ၣ် နက့ၤကွၢ်က့ၤ schedule ဖဲအံၤန့ၣ်နီၤ, အဝဲန့ၣ် ကသံၣ်ဒီသဒၢလၢပှၤကဆဲးန့ၣ်မးနီၤ, အဝဲန့ၣ် polio, tetanus, tetanus န့ၣ် အကဲဝဲဒၣ်ဒ်သိးလၢ ထးစုသုတဘၣ်နၤတဂ့ၤမးနီၤန့ၣ်, အိၣ်မးန့ၣ် ဒ်သိးအကွဲးလီၤဒၣ်ဖဲအံၤမးနီၤ. နာ်က့မၤစှၤလီၤ, မၤစှၤလီၤဝဲပှဲၤခါလဲၣ်, နံၣ်လ့ငါနီၤ, မၤစှၤလီၤဝဲဒၣ်ယဲၢ်ခါမးနီၤ, ယဲၢ်ခါ. အဃိသတးန့ၣ် ကလၤဝါကျိာ်လီၤတလိၣ်ကွၢ်ဘၣ်နီၤ. အဃိန့ၣ် ကသံၣ်ဒီသဒၢဒီး အဝဲန့ၣ်မၤစှၤလီၤ ကိးညါဂီၤစဲးအံၤနီၤ. ယဲယဖိသ့ၣ်န့ၣ် မ့ၢ်လဲၤကသံၣ်သရၣ်န့ၣ် သံကွၢ်မးမးလၢအကဆဲးဝဲဒၣ် flu shot နီၤ, COVID shot နီၤ. အနီၢ်ကီၢ်န့ၣ် ယတအဲၣ်ဒိးအဆဲးဝဲဒၣ် flu shot ဘၣ်နီၤ. တၢ် flu shot နဆဲးနာ်က့ နမ့ၢ်ဘၣ် flu ဆၢကတီၢ်န့ၣ် နဘၣ်လီၤနီၤ. လၢယဂီၢ်န့ၣ် တထူၣ်ဆါဘၣ်နီၤ, ယတဆဲး flu shot နီၤ. နာ်က့မဟါကအီၤန့ၣ်န့ၣ် အလဲၤလၢကသံၣ်သရၣ်အခါအီၤန့ၣ်န့ၣ် ယတပာ်ဘၣ်နီၤ, ပာ်လၢအပၢ်လီၤန့ၣ် ပှၤဆဲးလီၤတရီးန့ၣ်မး vaccine သၢဘိလွံၢ်ဘိဖဲန့ၣ်န့ၣ် ဟဲက့ၤလၢဟံၣ် ယပှံၢ်ထီၣ်ယမၤတဘၣ်နီၤ, ဘၣ်မနုၤယသးပ့ၤနီၣ်န့ၣ် ယသးပ့ၤနီၣ်တဲပျးမးနီၤ. သရၣ်မုၣ် ယအဲၣ်ဒိးသ့ၣ်ညါပှၤဒိ citizen ဖျိလံဘၣ်ဆၣ် တဟ့ၣ်ဝဲလံာ်အုၣ်သးဒံးဘၣ်, ကအိၣ်ထီၣ်ဝဲဆံးယံာ်လဲၣ် ယအဲၣ်ဒိးသ့ၣ်ညါစ့ၢ်ကီး. Okay, နအိၣ်လၢ state ဖဲလဲၣ်, မ့မ့ၢ် Minnesota ဒီး ယထံၣ်ပှၤဟ့ၣ်ဝဲလီၤမးနီၤ, အဝဲန့ၣ် နမ့ၢ်အိၣ်ဒိးသန့ၤသးလၢနအိၣ် state ယၤ နအိၣ်လၢ Minnesota နာ်က့သ့ၣ် နမ့ၢ်ဖျိလံဒီးအဟ့ၣ်ဝဲလီၤမးနီၤ, အိၣ်ဒၣ်လီၤလၢခဲအံၤန့ၣ် ကသံၣ်သးယံာ်တစဲးဒီး နဘၣ်အိၣ်ခိးဝံသးစူၤလီၤန့ၣ်မ့ၢ်ဧါနီၤ. ယကတဲလီၤတံၢ်ဒီး ယတဲတဘၣ်နီၤ, တၢ်တမ့ၢ်ယအိၣ်လၢ Donald Trump အဖီခိၣ်နီၤ, ယတအိၣ်လၢအဖီလာ်စ့ၢ်ဘၣ်, အိၣ်လၢအမါ အိၣ်လၢအဖီလာ် တဲကြီန့ၢ်သုတၢ်. Okay, တၢ်ကစီၣ်ကစဲးကရဲးဝံၤလံနီၤ, သု ready လံဧါနီၤ. ခဲအံၤန့ၣ် တၢ်ကစီၣ်ဖးဒိၣ်နီၤ, တၢ်ကစီၣ်ဖးဒိၣ်န့ၣ် ဘၣ်ကွဲးလီၤဝဲဒၣ်မူနီၤ. ကဲဒီပုၢ်ဝဲၢ်သ့ၣ်နီၤ, ပဟဲအိၣ်လၢကီၢ်အမဲရကၤဝဲအံၤန့ၣ်နီၤ, ထံရူၢ်ကီၢ်သဲးပဒိၣ်ပပှၢ်ထီၣ်နီၤ, တၢ်မၤသးနီၤ အကလုာ်ကလုာ်သ့ၣ်တဖၣ်န့ၣ်နီၤ ဘၣ်ထွဲဝဲဒၣ်ဒီးပှၤလီၤနီၤ. ဘၣ်ထွဲဝဲဒၣ်ပှၤအဃိန့ၣ် နမ့ၢ်နအိၣ်လၢထံဒိၣ်ကီၢ်လဲၢ်န့ၣ် နကဘၣ်သ့ၣ်ညါစ့ၢ်ကီးဝဲဒၣ် ပဒိၣ်ပပှၢ်တၢ်မၤသးဒီး ထံရူၢ်ကီၢ်သဲးနီၤ တၢ်အိၣ်သးသ့ၣ်တဖၣ်ခဲလၢာ်ခဲဆ့မ့ၢ်နီၤ. အဃိန့ၣ် ယကတဲပၠးသုမ့ၢ်နီၤ. အီ နအိၣ်လၢ Omaha Nebraska န့ၣ်လီၤ န့ၣ်လီၤ နအိၣ် နဘၣ်အိၣ်ခိးမ့ၢ်ယံာ်စဲးနီၤ. မၤတဘၣ်ဘၣ် အိၣ်ခိးမ့ၢ်ယံာ်စဲးဝံၤလီၤ. Okay, okay, ကဲ ဒီပုၢ်ဝဲၢ်သ့ၣ်နီၤ စးထီၣ်လၢ Donald Trump ထီၣ်ဝဲဒၣ်န့ၣ်နီၤ သုနၢ်ဟူဝဲဒၣ် အဝဲန့ၣ် မြသလင်း တဲခြီလဲၣ်လဲၣ် အဝဲန့ၣ် သုနၢ်ဟူဝဲဒၣ်တၢ်ဆီတလဲသ့ၣ်တဖၣ်န့ၣ် ကဲထီၣ်ဝဲဒၣ်တခါဝံၤတခါ တခါဝံၤတခါလီၤမ့ၢ်ဧါ. ဒီးတၢ်ဆီတလဲလၢအကဲထီၣ်သ့ၣ်တဖၣ်န့ၣ်နီၤ ပမ့ၢ်တဘၣ်သူၣ်ဘၣ်သးဒၣ်လဲာ်န့ၣ် နမ့ၢ်ကွၢ်လၢအမဲရကၤထံဖိကီၢ်ဖိအဂီၢ်န့ၣ် မ့ၢ်ဝဲဒၣ်တၢ်လၢအဂ့ၤလီၤမ့ၢ်ဧါ. ဒ်သိးပဒိၣ်မၤဃံထီၣ်တၢ်သိၣ်တၢ်သီတၢ်ဘျၢ, ဒ်သိးပှၤလၢအဟဲနုာ်ခူသူၣ်ခူလ့ၣ်သ့ၣ် ဟဲဆါတၢ်မူၤတၢ်ဘှီးသ့ၣ်ကစှၤလီၤ, ပှၤလၢဟဲအိၣ်ဒီးဖံးတၢ်မၤတၢ်တမုာ်ဘၣ် ဒိးသန့ၤသးလၢပဒိၣ်တၢ်မၤစၢၤသ့ၣ်ကစှၤလီၤနီၤ. တမ့ၢ်ယတဲလၢသူၣ်က့သးပှၢ်ဒီးပှၤဆိးက့ဆါဘီသ့ၣ်ဘၣ်နၢ်ဟူဧါနီၤ. ပတဲလၢဒ်သိးပှၤလၢအိၣ်လၢ Pakistan အိၣ်လၢ Middle East အိၣ်လၢအဝဲန့ၣ် Mexico Guatemala ထံကီၢ်သ့ၣ်တဖၣ်ဒီး ဟဲနုာ်လီၤခူသူၣ်ခူလ့ၣ်ကန့ၣ်စ့ၢ်မ့ၢ်နီၤ. ဒီးတၢ်ဆီတလဲသ့ၣ်တဖၣ်န့ၣ် မၤသးဒီဒူၣ်လီၤမ့ၢ်ဧါနီၤ. ဒီးနကနၢ်ဟူဝဲဒၣ်နီၤ party နီၤ စံးတၢ်န့ၣ် ထံရူၢ်ကီၢ်သဲး party အိၣ်ခံဖုမ့ၢ်ဧါနီၤ, Democrat ဒီး Republican နီၤ. ဒီး party လၢအထီဒါဝဲဒၣ် အဝဲန့ၣ် Republican နီၤ အထီဒါ Donald Trump တဖုဒီး နကနၢ်ဟူဝဲဒၣ်တၢ်လၢအတဲန့ၣ်နီၤ အဂ့ၤတကွဲးမးတအိၣ်ဘၣ်နီၤ. ဘၣ်ဆၣ်ဒီးပကကွၢ်ဝဲဒၣ်နီၤ Donald Trump ထီၣ်ဝဲအံၤန့ၣ် ပှၤလၢအကွၢ်လီၤလၢတၢ်ကစီၣ်လၢအဘ့ၣ်ခိၣ်လီၤန့ၣ် တပာ်သူၣ်ပာ်သးဝဲဒၣ်ဘၣ်. ဘၣ်ဆၣ်ဒီးနီၤ အဝဲန့ၣ် ပှၤလၢအ critic ဝဲဒၣ်နီၤ ထံရူၢ်ကီၢ်သဲးနီၤ sorry တဲဒၣ်အါယၤပါယၤထံးနီၤ ကိၣ်ယူၢ်ဃ့သၣ်ညါထံးန့ၣ် ကသဲဖးလီၤ ဘၣ်အီလၢဖးဆံစဲးနီၤ အီလၢခွါထူခွါစ့နီၤလံ ဘဲညါလံ ကညီမုၣ်လၢပကူကီၢ်တဖၣ် မၤတၢ်ဆူၣ်အဃိ ဘၣ်အီမီၢ်ကျိဒဲးနီၤ. ဝဲပမၤတၢ်ဆူၣ်အဃိန့ၣ် ပတအီမီၢ်ကျိဘၣ် ပအီ wine. ယမ့ၢ်မူဒံးခါတဲကြီန့ၢ်သုတၢ်. Okay, လၢခံ ဘၣ်အီလၢ barbecue အဆၢကတီၢ်နီၤ. Okay, ကဲ စဲးကဒီးတၢ်ကစီၣ်နီၤ. Okay, အဃိန့ၣ်နီၤ နမ့ၢ်ပာ်သူၣ်ပာ်သးန့ၣ် Donald Trump န့ၣ် ဆီတလဲကွံာ်ဝဲဒၣ်နီၤ တၢ်စိကမီၤ လၢအဝဲန့ၣ် အိၣ်ဝဲဒၣ်လၢ ပတဲဒ်လဲၣ် ဘီမုၢ်အဂၤစုပူၤ ဒီးဒုးကဲထီၣ်က့ၤဝဲဒၣ်တၢ်စိကမီၤလၢအမဲရကၤနီၤ အစုပူၤဒၣ်ဝဲနီၤ. ဒီးဖဲအံၤဒၣ်ဝဲန့ၣ်နီၤ ပှၤလၢအ critic ဝဲဒၣ် ထံရူၢ်ကီၢ်သဲးနီၤ စံးတၢ်န့ၣ် ပှၤလၢအနၢ်ပၢၢ်ဝဲဒၣ် ထံရူၢ်ကီၢ်သဲးတၢ်အိၣ်သးတၢ်မၤသးသ့ၣ်တဖၣ်လၢအမံၤမ့ၢ်ဒၣ် Susan Collins ဒၣ်ဝဲန့ၣ်နီၤ အဝဲရှဲပၠးဝဲဒၣ်နီၤ အဝဲရှဲပၠးဝဲဒၣ်နီၤ လၢ December 2025 December မဟါကၢၣ်ဒၣ်ဝဲန့ၣ် Donald Trump ဒၣ်ဝဲန့ၣ်နီၤ ထုးထီၣ်ဝဲဒၣ် National Security Strategy နီၤ စံးတၢ်န့ၣ် တၢ်ဘံၣ်တၢ်ဘၢလၢ ထံကီၢ်အဂီၢ်နီၤ အမဲရကၤထံကီၢ်အဂီၢ်နီၤ ပကိးဝဲဒၣ်ဖုၣ်လၢ NSS ဒၣ်ဝဲနီၤ ဒီး strategy ဝဲန့ၣ်န့ၣ်နီၤ America First နီၤ စံးတၢ်န့ၣ် အဝဲမၤတၢ်ခဲလၢာ်ခဲဆ့န့ၣ် လၢအကစၢ်အထံကီၢ်နီၤ ကီၢ်အမဲရကၤအဂီၢ် အဆိကတၢၢ်လီၤ. ဒီးအမၤဝဲဒၣ်မနုၤသ့ၣ်တဖၣ်လဲၣ်နီၤ တၢ်သ့ၣ်တဖၣ်န့ၣ်န့ၣ် အပတီၢ်ထီတစဲးနီၤ ဘၣ်ဆၣ်ဒီးသုအိၣ်လၢအမဲရကၤ သုပတီၢ်ထီလီၤအဃိန့ၣ် သုကနၢ်ပၢၢ်ဝဲဒၣ်လီၤမ့ၢ်ဧါနီၤ. သုမ့ၢ်ဆိကမိၣ်လၢသုတနၢ်ပၢၢ်ဒံးဘၣ်န့ၣ် သုဘၣ်ဒိကနၣ်တၢ်ကစီၣ်မ့ၢ်ဧါ. Okay, okay. ကဲ နကနၢ်ဟူဘၣ်ဝဲဒၣ်လၢ Democrat သ့ၣ်တဖၣ်မ့ၢ်ဂ့ၤနီၤ လၢတၢ်ကစီၣ်လၢ Europe သ့ၣ်တဖၣ်မ့ၢ်ဂ့ၤ BBC မ့ၢ်ဂ့ၤနီၤ ကယဲၢ်ပှၤလၢအထီဒါ Donald Trump သ့ၣ်တဖၣ်န့ၣ် တဲဒၣ် Donald Trump န့ၣ် အပျံၤဝဲဒၣ် Putin နီၤ Donald Trump န့ၣ်နီၤ အဝဲန့ၣ် ပတဲဒ်လဲၣ်နီၤ ဘၣ်တၢ်ဆါလီၤကွံာ်လၢ Zelensky လံနီၤ Donald Trump န့ၣ် အမၤဝဲဒၣ် Putin တနၢၤဘၣ် Donald Trump န့ၣ် အဘၣ်ကဲန့ၢ်အံၣ်စရ့လးအကုၢ်အပျဲၢ်ကၠးအံၤကၠးဘၣ်နီၤ နကနၢ်ဟူဘၣ်ဝဲဒၣ်ဒ်န့ၣ်နီၤ. ဘၣ်ဆၣ်ဒီးနီၤ အနီၢ်ကီၢ်န့ၣ်နီၤ Donald Trump ဝဲန့ၣ်န့ၣ်နီၤ အဝဲဘိးကဒါက့ၤဝဲဒၣ်နီၤ ကယဲၢ်တၢ်လၢ ယူရပၤနီၤ ဘီမုၢ်စၢဖှိၣ်ကရၢ NATO သ့ၣ်တဖၣ်နီၤ အဝဲန့ၣ် ပတဲဒ်လဲၣ် ဖီၣ်ဃံးဝဲဒၣ် control ဝဲဒၣ်အမဲရကၤန့ၣ်နီၤ, အဝဲဘိကဒါကွံာ်ဝဲဒၣ်နီၤ. ဘၣ်မနုၤဃိလဲၣ်နီၤ, နမ့ၢ်ကွၢ်ဝဲဒၣ်နီၤ, လၢ Donald Trump ထုးထီၣ်ဝဲဒၣ် ထံကီၢ်တၢ်ဘံၣ်တၢ်ဘၢနီၤ, NSS နီၤ, တၢ်လၢထံကီၢ်တၢ်ဘံၣ်တၢ်ဘၢန့ၣ် ပတတဲထဲဒၣ်လီၤလၢ ကီၢ်ဆၢတၢ်ဘံၣ်တၢ်ဘၢဘၣ်. အဝဲန့ၣ်ပာ်ဃုာ်ဝဲဒၣ်ဒီး တၢ်မၤသကိးတၢ်ဒီးထံဂုၤကီၢ်ဂၤဘီမုၢ်သ့ၣ်တဖၣ် ခဲလၢာ်ခဲဆ့နီၤ. ဒီးဖဲအံၤတဝဲန့ၣ်နီၤ, Donald Trump ကွဲးလီၤဝဲဒၣ်နီၤ, အဝဲန့ၣ် အဝဲ sign လီၤဝဲဒၣ်နီၤ, sign လီၤဝဲဒၣ် လံာ်ဃံဃာ်လၢနီၤ, Do not resuscitate order of British post World War နီၤ. စံးတၢ်န့ၣ်နီၤ, တၢ်စိကမီၤဒီး ထံကီၢ်သ့ၣ်တဖၣ်န့ၣ် ဘၣ်တၢ်ပၢဆှၢအီၤန့ၣ်နီၤ, အိၣ်ဝဲဒၣ်လၢ ဘီမုၢ်လၢ အစိကမီၤဒိၣ်အစုပူၤမ့ၢ်ဧါနီၤ. ဒီးအဝဲသ့ၣ်ပၢဆှၢဝဲဒၣ်တၢ်န့ၣ်နီၤ, သူဝဲဒၣ် British နီၤ, အဲကလံး အကျိၤအကျဲနီၤ, အဲကလံးပၢဝဲဒၣ်အကျိၤအကျဲ, အခီပညီစံးတၢ်န့ၣ် အဲကလံးတဝဲန့ၣ် အဲၣ်ဒိးကၠီၤဃာ်ဝဲဒၣ် တၢ်စိကမီၤသ့ၣ်တဖၣ်, ဒီးထုးထီၣ်ဝဲဒၣ်နီၤ, တၢ်ပၢတၢ်ပြးအကျိၤအကျဲသ့ၣ်တဖၣ်န့ၣ် လၢကဘၣ်ဘျုးဝဲဒၣ်လၢ အသ့ၣ်အကစၢ်အဂီၢ်လီၤ, အထံကီၢ်အဂီၢ်လီၤနီၤ. အဒိ globalization, ဒီပုၢ်ဝဲၢ် globalization န့ၣ်မ့ၢ်မနုၤလဲၣ်နီၤ, ပကရှဲပၠးဝဲဒၣ် လၢဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီဝံၤသီသီသ့ၣ်န့ၣ် ကီၢ်အမဲရကၤတဝဲန့ၣ် မ့ၢ်ဝဲဒၣ် ထံကီၢ်တဘ့ၣ်လၢ ပှၤထံဖိကီၢ်ဖိန့ၣ် ကဲဒိၣ်ကတၢၢ်လီၤ. ဘၣ်မနုၤဃိလဲၣ် လၢစိၤဆၢကတီၢ်ဖဲန့ၣ်န့ၣ် ဟံၣ်ဖိဃီဖိတဒူၣ်န့ၣ် အဖိအိၣ်ဝဲဒၣ် ဃိးဂၤခွံဂၤ အဂၤ 10 15 ဂၤသ့ၣ်ထဲန့ၣ်ညါနီၤ. နာ်က့သ့ၣ်အပၢ်နီၤ မ့တမ့ၢ်ပှၤမၤတၢ်တဂၤလီၤန့ၣ် ဟံၣ်ဖိဃီဖိဒီဒူၣ်န့ၣ် အီၣ်ဝဲဒၣ်လၢနီၤ, ပှ့ၤဟံၣ်န့ၣ်ဖးဒိၣ်န့ၢ် ပှ့ၤကါသ့ၣ် vacation သ့ၣ်မတၤသ့ၣ်နီၤ, တၢ်ကိးဝဲဒၣ်လၢ middle class နီၤ. စံးတၢ်န့ၣ်နီၤ ပှၤပတီၢ်မုၢ်လၢခၢၣ်သးမ့ၢ်နီၤ, middle class အိၣ်ဝဲဒၣ်ဒီဒူၣ်, ပှၤကိးဂၤန့ၣ် တီၤတုၤသိလီၤနီၤ, တမ့ၢ်ဝဲဒၣ်ပှၤကဲဒိၣ်ကတၢၢ် ဒီးပှၤဖှီၣ်ကတၢၢ်တၢ်န့ၣ်ဘၣ်. ခဲအံၤန့ၣ် လီၤဂာ်လၢ အါတက့ၢ်အိၣ်ဒၣ်ပှၤလၢအကဲဒိၣ်ကတၢၢ် ဒီးအမ့ၢ်ဖှီၣ်ဒီးဖှီၣ်ကတၢၢ်လီၤ. Middle class တအိၣ်ကဲဆိလၢၤဘၣ်. ဒ်သိးပဝဲသ့ၣ်န့ၣ်နီၤ, ပဝဲသ့ၣ်န့ၣ် ပမၤတၢ်န့ၣ် ဘၣ်သ့ၣ်သ့ၣ်မး ပတကဲ middle class ဘၣ်နီၤ, ခိးစၢ်ဝါနီၤ. ကဲ တၢ်လၢ middle class န့ၣ် တၢ်ဟဲနုာ်အိၣ်ဘၣ်အိၣ်ဆံးအါလဲၣ်နီၤ, အဝဲန့ၣ် ပကကွၢ်စၢ်ဝဲထံၣ်မ့ၢ်နီၤ. အဃိန့ၣ် ကဲ what consider middle class in America income နီၤ. Okay, okay နီၤ, okay နီၤ. ကဲ နမ့ၢ်ကဲဝဲဒၣ် middle class န့ၣ်နီၤ ပကကွၢ်ဒၣ်လၢတၢ်ဟဲနုာ်တခါဆိလီၤနီၤ. တၢ်ဟဲနုာ်ကဘၣ်အိၣ်ဝဲဒၣ်လၢတနံၣ်န့ၣ် အစှၤကတၢၢ်န့ၣ် 50000 တုၤလၢ 170,000 ဘၢၣ်စၢၤမးန့ၣ် နကဲဝဲဒၣ် middle class နီၤ. အဃိန့ၣ် ဒီပုၢ်ဝဲၢ် တၢ်ဟဲနုာ်လၢ 500,000 စ့ဖီခိၣ်အိၣ်ပှဲၤယၤလဲၣ်, မ့ၢ်အိၣ်ဝဲဒၣ်လၢ ဘူးထီၣ်လၢ 1 ကလီၢ်နီၤ, ဘူးထီၣ်လၢ 170,000, ပကတဲပာ်မးအဝဲန့ၣ် 500,000 တုၤလၢ 2 ကလီၢ်အဘၢၣ်စၢၤဖဲန့ၣ်န့ၣ် အကဲဝဲဒၣ်လၢ middle class မ့ၢ်နီၤ. စံးတၢ်န့ၣ် ပှၤလၢအဝဲန့ၣ် ပတဲတၢ်လဲၣ် ပှၤပတီၢ်မုၢ်လၢခၢၣ်သးမ့ၢ်နီၤ. အဃိန့ၣ် ခဲခဲအံၤန့ၣ်နီၤ ပှၤလၢအတၢ်ဟဲနုာ်ထဲန့ၣ်န့ၣ် စှၤလီၤနီၤ. အိၣ် နမ့ၢ်ကွၢ်လၢထံကီၢ်ဒီဘ့ၣ်အပတီၢ်န့ၣ်မ့ၢ် စှၤလီၤနီၤ. အိၣ်အါတက့ၢ်လၢပှၤတၢ်ဟဲနုာ်အိၣ်လၢ 300,000 400,000 ဒီး 500,000 စ့အဖီလာ်, ဒီးပှၤလၢအကဲဒိၣ်ဒီးကဲဒိၣ်လီၤလဲဒ်သိး Elon Musk သ့ၣ်မတၤသ့ၣ်မ့ၢ်နီၤ. Yes, my sweater is cute. Thank you, thank you. Okay, မ့ၢ်ဆဲးလီၤအဲၣ်သးဒ် Okay. ကဲ ဘၣ်မနုၤဃိလၢကီၢ်အမဲရကၤတဝဲန့ၣ် middle class လီၤစှၤလဲၣ်မ့ၢ်ဧါ. လၢဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီဝံၤအဆၢကတီၢ်န့ၣ်နီၤ, ကီၢ်အမဲရကၤပူၤန့ၣ် တၢ်ဖံးတၢ်မၤဒီဒူၣ်နီၤ, ပှၤတ့ကါစဲးဖီကဟၣ်သ့ၣ်န့ၣ် အိၣ်ဝဲဒၣ်ဖဲအံၤခဲလၢာ်ခဲဆ့နီၤ. Joe, so how about income zero? Income zero, you are homeless. Stop talking, okay? ပှံၢ်ထီၣ်ဝဲ ဟဲဆဲးခွဲးယၤမၤမၤဝဲတဂၤအံၤနီၤ. Okay, အဃိန့ၣ် လၢဖဲန့ၣ်ဆၢကတီၢ်န့ၣ်နီၤ, ကီၢ်အမဲရကၤပူၤန့ၣ် တၢ်ဖံးတၢ်မၤအိၣ်ပီနီၤ, ဘျီတၢ်ဖံးတၢ်မၤသ့ၣ်န့ၣ် ပှၤဟ့ၣ်ဝဲဒၣ် အပှ့ၤကလံၤဂ့ၤဒိၣ်မးနီၤ. နမၤတၢ်တဂၤလီၤန့ၣ် နလုၢ်အီၣ်ဟံၣ်ဖိဃီဖိန့ၣ်ဒီဒူၣ်. ဒီပုၢ်ဝဲၢ် ခဲအံၤနမၤတၢ်တဂၤ နလုၢ်အီၣ်ပှၤဟံၣ်ဖိဃီဖိန့ၣ်ဒီဒူၣ်ဧါ, တန့ၢ်ဘၣ်နီၤ. နမ့ၢ်မၤတၢ်တဂၤန့ၣ် နလီၤဟံၣ်လၢပီန့ၣ် နဘၣ်တီထီၣ် food stamp သ့ၣ်မတၤသ့ၣ်န့ၣ်မ့ၢ်ဧါနီၤ. နမ့ၢ်မၤတၢ်ခံဂၤမးန့ၣ်နီၤ နအီၣ်ဝဲဒၣ် ကိညၢ်တစဲးမ့ၢ်ဧါ, မ့တမ့ၢ်လဲၣ်နီၤ. အဃိသတးန့ၣ် middle class ဟးလီၤမၢ်ကွံာ်, ဟးလီၤမၢ်ကွံာ်လၢမနုၤဃိလဲၣ်, ခီဖျိလၢ British သ့ၣ်တဖၣ်န့ၣ် အဝဲသ့ၣ်အဲၣ်ဒိးဝဲဒၣ် globalization နီၤ. အခီပညီစံးတၢ်န့ၣ်နီၤ free trade နီၤ, တၢ်ကူလဲမၤကၤ free trade နီၤ. ဒီး အမဲရကၤဒၣ်ဝဲန့ၣ် ပှ့ၤတၢ်ဖိတၢ်လံၤလၢထံဂုၤကီၢ်ဂၤလဲၣ်လဲၣ်လီၤ. တၢ်ဖံးတၢ်မၤလၢကီၢ်အမဲရကၤပူၤန့ၣ် လၢ Democrat ပၢတၢ်အစိၤနီၤ လၢ Obama အစိၤဒီး အဝဲန့ၣ် George Bush အစိၤန့ၣ်နီၤ တၢ်ဖံးတၢ်မၤလၢအမဲရကၤပူၤန့ၣ် ဟးထီၣ်ကၠီ, လဲၤလၢတရူးကီၢ်, လဲၤလၢကီၢ်လၤသူကီၢ်, လဲၤလၢ Vietnam ကီၢ် မ့ၢ်ဧါနီၤ, မ့ၢ်ဧါ. တဘျီခီန့ၣ်မ့ၢ်လိၣ်ဒၣ်နကိး customer service န့ၣ် ပှၤတဲတၢ်ဒဲနၤန့ၣ် ကီၢ်လၤသူမ့ၢ်ဧါနီၤ, မ့တမ့ၢ်တဘျီခီန့ၣ် Philippines ဧါနီၤ. တၢ်ဖံးတၢ်မၤလဲၤလၢထံဂုၤကီၢ်ဂၤလၢာ်ကၠီနီၤ. လၢကီၢ်အမဲရကၤအအိၣ်န့ၣ် တၢ်ဖံးတၢ်မၤလီၤစှၤ, အိၣ်ထဲဘၣ်ဘၣ်ပှ့ၤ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 လဲၣ်လဲၣ်လီၤမ့ၢ်ဧါနီၤ. ဒီးအဝဲန့ၣ် deficit နီၤ, deficit အါထီၣ် စံးတၢ်န့ၣ်နီၤ, တၢ်လၢ deficit စံးတၢ်န့ၣ်နီၤ, အမဲရကၤဒၣ်ဝဲန့ၣ် ဘၣ်ပှ့ၤဝဲဒၣ် တၢ်ဖိတၢ်လံၤလၢ ပှၤထံဂုၤကီၢ်ဂၤအါဒိၣ်န့ၢ်ဒံးဝဲဒၣ်လၢအဆါန့ၢ်ဝဲဒၣ်နီၤ. အဃိသတးန့ၣ် အကျိၣ်စ့ဟဲနုာ်ဒၣ်ဝဲန့ၣ်နီၤ စှၤဝဲဒၣ်နီၤ. ကဲ အဃိသတးန့ၣ် ဒီပုၢ်ဝဲၢ်နီၤ, နမ့ၢ်ကွၢ်ဝဲဒၣ်န့ၣ်နီၤ လၢအနံၣ်လၢအဆံးတီၢ်ပူၤန့ၣ်နီၤ NATO နီၤ, NATO သ့ၣ် ယူရပၤဘီမုၢ်စၢဖှိၣ်ကရၢသ့ၣ် UN သ့ၣ် UK သ့ၣ်န့ၣ်နီၤ မၤနၢၤအီၣ်ဝဲဒၣ်အမဲရကၤ, နမ့ၢ်ဘၣ်တဲတီတီန့ၣ်နီၤ control ဝဲဒၣ်နီၤ. အမဲရကၤဘၣ်ဟ့ၣ်လီၤစ့လၢ NATO အပူၤန့ၣ် အါကတၢၢ်, NATO န့ၣ်ကဲဝဲဒၣ်ဒ်သိး အဝဲန့ၣ် ally မ့ၢ်နီၤ, စံးတၢ်န့ၣ် ခီပညီကဲဒၣ်သိၣ်မှံၤမ့ၢ်ဧါနီၤ, သိၣ်မှံၤနာ်က့ အမဲရကၤဘၣ်ထုးထီၣ်စ့အါကတၢၢ်, အမဲရကၤဘၣ်ဒီသဒၢအဝဲသ့ၣ်ထံကီၢ်အါကတၢၢ်, ဃုာ်ဝဲဒၣ်ဒီး Canada သ့ၣ် ဃုာ်ဝဲဒၣ်ဒီး ပတဲတၢ်လဲၣ်နီၤ security တပၤန့ၣ် အမဲရကၤဘၣ်ထုးထီၣ်ဝဲဒၣ်ကျိၣ်စ့အါကတၢၢ်လီၤ. ဒီးတကးဒံးဘၣ်န့ၣ်နီၤ တၢ်ဒုးတၢ်ယၤလၢ Middle East မနုၤမတၤန့ၣ်နီၤ အါဆီၣ်အမဲရကၤဘၣ်လဲၤဒုး အမဲရကၤဘၣ်မၤနီၤ ဒီးအမဲရကၤကျိၣ်စ့ဟးထီၣ်လဲၣ်လဲၣ်လီၤမ့ၢ်ဧါနီၤ. ဒီးတကးဒံးဘၣ်န့ၣ်နီၤ UK န့ၣ် အိၣ်ဝဲဒၣ်ဒီး spy နီၤ, အိၣ်ဝဲဒၣ်ဒီးတၢ်မဲာ်ချံလၢအမ့ၢ်ဝဲဒၣ် MI6 နီၤ, MI6 ဒၣ်ဝဲန့ၣ် spy ဝဲဒၣ်အမဲရကၤက့နီၤ. ဒီးကီၢ်အမဲရကၤခိၣ်နၢ်လၢအပၢတၢ်န့ၣ် ဘၣ်ဒိကနၣ်ဝဲဒၣ် ယူရပၤဘီမုၢ်စၢဖှိၣ်အကလုၢ်လဲၣ်လဲၣ်နီၤ, ဘၣ်ဒိကနၣ်ဝဲဒၣ် NATO အကလုၢ်လဲၣ်လဲၣ်, ဘၣ်မ့ၢ်တဲ နုာ်လီၤ contract လၢ Paris Accord, နုာ်လီၤ contract မနုၤမနုၤ ဘၣ်ဟ့ၣ်လီၤကျိၣ်စ့လၢအ billion နီၤ, ထဲလီၤလၢအတၢၢ်လီၤကွံာ်ကျိၣ်စ့သ့ၣ်တဖၣ်နီၤ. ဒီးအမဲရကၤဒၣ်ဝဲန့ၣ်နီၤ တၢ်စိကမီၤတအိၣ်လၢအစုပူၤဘၣ်နီၤ. အခီပညီစံးတၢ်န့ၣ်နီၤ ပှၤလၢအဟံးဃာ်တၢ်စိကမီၤဒီး အဆဲးလဲၣ်တၢ်န့ၣ်နီၤ စံးတၢ်န့ၣ် အကျဲဒၣ်န့ၣ် ကဲဝဲဒၣ် ယူရပၤဘီမုၢ်စၢဖှိၣ်ကရၢသ့ၣ်, UN သ့ၣ်နီၤ, UK သ့ၣ်လီၤ. အဝဲသ့ၣ်တဖၣ်နီၤ. ဘၣ်ဆၣ်ဒီး လၢ Donald Trump ထီၣ်န့ၣ်နီၤ ပှၤတစဲး Donald Trump ဘၣ်. ဘၣ်မနုၤဃိအဝဲသ့ၣ်တစဲးလဲၣ်. တစဲးဝဲဒၣ်ဘၣ် ခီဖျိလၢ Donald Trump ဘှီဘၣ်က့ၤဝဲဒၣ် တၢ်လၢအဝဲသ့ၣ်မၤဝဲဒၣ်သ့ၣ်တဖၣ်ခဲလၢာ်ခဲဆ့နီၤ. Donald Trump ဘှီဘၣ်က့ၤဝဲဒၣ်နီၤ. အဃိသတးန့ၣ်နီၤ အဝဲသ့ၣ်တဖၣ်န့ၣ်နီၤ control ဝဲဒၣ်အမဲရကၤတန့ၢ်လၢၤဘၣ်နီၤ. အတဲဝဲဒၣ် နကွၢ်စၢ် Donald Trump လဲၤထီၣ်လၢ UN တၢ်အိၣ်ဖှိၣ်မး, Donald Trump တဲ UN သ့ၣ်တကျၢၤသံဘၣ်နီၤ. နသုကဲ UN န့ၣ် နမ့ၢ်မၤတၢ်မူနီၤ အကဲထီၣ်တပူၤဘၣ်ဆၣ်ဒီးနသုတကျၢၤသံဘၣ်. အတဲဝဲဒၣ်ဘူးလီၤနီၤ. Donald Trump ထီၣ်တဘျီဃီန့ၣ်နီၤ အတဲဒၣ်ယူရပၤဘီမုၢ်စၢဖှိၣ်ကရၢသ့ၣ် နသုဘၣ်ထၢနုာ်လီၤအါထီၣ်စ့လၢ NATO ဘီမုၢ်စၢဖှိၣ်ကရၢ အဝဲန့ၣ် NATO နီၤ အဝဲန့ၣ်သိၣ်မှံၤကရၢအပူၤ အမဲရကၤထၢနုာ်အါကတၢၢ်ကိးဘျီဒဲးလီၤ. နသုတထၢနုာ်အါဘၣ်အဃိန့ၣ် နဘၣ်ထၢနုာ်အါထီၣ် အဝဲသ့ၣ် တဲ Donald Trump အဂ့ၢ်အကျိၤတဂ့ၤဘၣ် broadcast လီၤလၢတၢ်ကစီၣ် နာ်က့သ့ၣ်န့ၣ် ထၢနုာ်အါထီၣ်ဝဲဒၣ်စ့လီၤနီၤ. နကွၢ်စၢ် Canada သ့ၣ်နီၤ နကွၢ်စၢ်တရူးကီၢ်သ့ၣ်ဖဲလဲၣ် Donald Trump ပျၢ်လီၤ tariff နီၤ ထၢအါထီၣ်တၢ်ခိတၢ်သွဲနီၤ. ပှၤတဲ နမ့ၢ်မၤအါထီၣ်တၢ်ခိတၢ်သွဲဒ်တၢ်ပှ့ၤကလံၤကထီၣ်ဘၣ်မနုၤမတၤ ထီၣ်တစဲးတမှဲးတဘၣ်နီတမံၤဘၣ်နီၤ. ခဲအံၤန့ၣ် ထံကီၢ်သ့ၣ်တဖၣ်န့ၣ်နီၤ ကျိၣ်စ့ဂ့ၢ်ဝီသ့ၣ်မ့ၢ်ဂ့ၤ trade နီၤ တၢ်ကူလဲမၤကၤမ့ၢ်ဂ့ၤန့ၣ် အမဲရကၤမ့ၢ် control န့ၣ် အမဲရကၤကဲဘျုးလီၤ မ့ၢ်ဧါနီၤ. အဃိသတးန့ၣ်နီၤ Donald Trump န့ၣ် ဟံးကဒါက့ၤဝဲဒၣ်တၢ်စိကမီၤသ့ၣ်တဖၣ်လၢအလီၤမၢ်ကွံာ်ဝဲဒၣ်နီၤ. အဝဲန့ၣ်ပှၤထံၣ်ဘၣ်နီၤ ပှၤထံၣ်လၢ Donald Trump န့ၣ် ကဲကဲကဲနီၤ နကွၢ်စၢ်နီၤ နကွၢ်စၢ်လၢ Minnesota State တဘ့ၣ်အပူၤလီၤ စ့လီၤမၢ်လၢအ billion ညါ Democrat တဖၣ်တတဲဝဲဒၣ်ဘၣ်နီၤ. တခီန့ၣ် ပျၢ်လီၤဝဲဒၣ်လၢ January 6 အဆၢကတီၢ် ပှၤလဲၤနုာ်လီၤ အဝဲန့ၣ်တၢထီၣ်တၢလီၤလၢဟံၣ်ဝါ ပှၤလဲၤနုာ်လီၤလၢ တၢထီၣ်တၢလီၤလၢဟံၣ်ဝါန့ၣ် တဘျီလီၤ မ့ၢ်ဧါ. မတၤတဘၣ်ဒိဘၣ်ထံးပှၤကမျၢၢ်အကျိၣ်စ့နီတဘ့ၣ်ဘၣ် မ့ၢ်ဧါ. လၢအကစၢ် state ပူၤအီၤဒ်န့ၣ် ကျိၣ်စ့လီၤမၢ်လၢအ billion အီၤဒ်န့ၣ် နတထံၣ် Democrat ခိၣ်နၢ်အီရၣ်ထးခိၣ်နီတဂၤဘၣ် မ့ၢ်ဧါနီၤ. အဃိန့ၣ် နထံၣ်ဧါနီၤ Donald Trump ဝဲန့ၣ်န့ၣ်နီၤ မ့ၢ်လီၤဂာ်ဒ်သိးလၢပှၤဂဲၤလိာ်ကွဲ chat မ့ၢ်ဧါနီၤ, လီၤဂာ်လၢအဝဲအီၣ်ကွံာ်ပှၤ chat တခါန့ၣ်နီၤ, အဝဲဟံးကွံာ်ဝဲဒၣ်နီၤ, မၤလီၤပှီၢ်ကွံာ် chat box, chat board ဒီး အဝဲဒ်သိးပတဲတၢ်လဲၣ် ရွှေ့ဝဲဒၣ်အကွဲၢ်လၢ အဝဲန့ၣ်အနၢၤလဲၣ်လဲၣ်လီၤနီၤ. ဘျီဒ်န့ၣ်နီၤ, အဝဲန့ၣ် ပှၤလၢအတဲဒၣ်လၢ Donald Trump တဝဲန့ၣ် အပျံၤဝဲဒၣ် Putin နီၤ, Donald Trump တဝဲန့ၣ် အကဲဝဲဒၣ် အံၣ်စရ့လး အကုၢ်အမနုၤမတၤသ့ၣ်န့ၣ် no, Donald Trump တဝဲန့ၣ် အဝဲတလဲၤဝဲဒၣ်ဒ်သိးအပူၤကွံာ် အမဲရကၤခိၣ်နၢ်သ့ၣ်တဖၣ်လဲၤအသိးဘၣ်. လဲၤတ့ၢ်ဝဲန့ၣ် တကဲဘျုးဘၣ်မ့ၢ်ဧါ. အဃိသတးန့ၣ် အဝဲဆီတလဲဝဲဒၣ် အဝဲန့ၣ် အ strategy တဝဲနီၤ, တၢ်ဒုးတၢ်ယၤန့ၣ် အဝဲပတုာ်ကွံာ်ဝဲဒၣ် ဒီးဆီတလဲက့ၤဝဲဒၣ်တၢ်ဒုးတၢ်ယၤလၢ မုၢ်ကျိၤဝဲၤကွာ်, တၢ်မၤသကိးမုၢ်ကျိၤဝဲၤကွာ်, ဒီးထံကီၢ်လၢအအိၣ်ဒီးခိၣ်နၢ်လၢအအၢသီဒၣ်လဲာ်န့ၣ် အဝဲမၤသကိးဝဲဒၣ်တၢ်, မၤသကိးဝဲဒၣ်တၢ်န့ၣ် တမ့ၢ်ဝဲလၢအဆီၣ်ထွဲဒၣ်လၢ ဟဲမၤတၢ်အၢတၢ်သီဘၣ်. တဲဒၣ် okay ဆီတလဲကွံာ်နသုထံကီၢ်နီၤ, တၢ်ပၢတၢ်ပြးနီၤ, ပကအိးထီၣ်က့ၤကျိၤကျဲ, ပက focus လၢတၢ်ကူလဲမၤကၤ မ့ၢ်ဧါ. ဒ်သိး Syria ထံကီၢ်, Syria ထံကီၢ်န့ၣ် ပှၤတအဲၣ်ဒိးမၤဒိးဘၣ်. ပှၤလၢအသးလီတၢ်ဒုးတၢ်ယၤန့ၣ် တမ့ၢ် Donald Trump ဘၣ်. ပှၤလၢအသးလီတၢ်ဒုးတၢ်ယၤန့ၣ် ယူရပၤ ဘီမုၢ်စၢဖှိၣ်ကရၢသ့ၣ် UK သ့ၣ်နီၤ. ဘၣ်မနုၤဃိလဲၣ်န့ၣ် ယကတဲပၠးသုခဲအံၤနီၤ. ဘၣ်မနုၤဃိပှၤသ့ၣ်တဖၣ်သးလီတၢ်ဒုးတၢ်ယၤလဲၣ်. မ့ၢ်ဟူရီန့ၣ် တဲအံၤ Donald Trump ကဒုးအိၣ်ထီၣ်တၢ်ဒုးတၢ်ယၤ no, Donald Trump policy ဒီး Syria ထံကီၢ်နီၤ. Donald Trump တဲဒၣ် သးကမၤသကိးတၢ်ဒီး Turkey ထံကီၢ်နီၤ. Donald Trump လဲၤလီၤစံယီၤဝဲဒၣ် Arab အထံကီၢ်သ့ၣ်တဖၣ်န့ၣ်လၢာ်လံနီၤ, န့ၣ်လၢာ်လံနီၤ. Arab အထံကီၢ်လၢအ sign လီၤဝဲဒၣ် အမံၤလၢတူၢ်လိာ်ဝဲဒၣ်အံၣ်စရ့လးန့ၣ် အိၣ်ဝဲဒၣ်လံမ့ၢ်ဧါ. တမ့ၢ်ခဲလၢာ်ဒံးဘၣ် နာ်က့အိၣ်ဝဲဒၣ် ခီဖျိလၢ Donald Trump အဃိမ့ၢ်ဧါ. အဝဲန့ၣ်မ့ၢ်ဒၣ်ကျဲတဘိလၢအပတုာ်ဝဲဒၣ်တၢ်ဒုးတၢ်ယၤမ့ၢ်ဧါ. မ့မ့ၢ်လၢ Democrat တပၤဒ် ဆဲးထူဆဲးထူမၤမၤနီၤ, နပျံၤထံကီၢ်ကဘၣ်, တမ့ၢ်ဘၣ်, တမ့ၢ် Donald Trump ပျံၤဘၣ်. Donald Trump တဝဲန့ၣ် အဝဲသူဝဲဒၣ်အခိၣ်နူာ် တၢ်ဒုးတၢ်ယၤသုတအိၣ်အဂီၢ်ဘၣ်န့ၣ် နကဘၣ်မၤလၢမုၢ်ကျိၤဝဲၤကွာ်မ့ၢ်ဧါနီၤ. ဒီးအဝဲ Donald Trump န့ၣ် အတပျံၤစ့ၢ်ကီးဝဲဒၣ် Vladimir Putin ဘၣ်. နာ်က့နဘၣ်နၢ်ပၢၢ်ဝဲဒၣ်နီၤ, တၢ်လၢပျံၤတဘိန့ၣ်နီၤ, နမ့ၢ်ယူၢ်အီၤခံခီလၢာ်န့ၣ် အ picture ဘၣ်န့ၣ် အထီၣ်တဲာ်လီၤမ့ၢ်ဧါနီၤ. အဃိန့ၣ်နီၤ အဝဲတယူၢ်ဝဲဒၣ်ပျံၤဒီး Vladimir Putin ဘၣ်. စံးတၢ်န့ၣ်နီၤ အဝဲမၤသကိးတၢ်ဒီး Vladimir Putin နီၤ. အခီပညီစံးန့ၣ် အဝဲကကတိၤသကိးဝဲဒၣ်တၢ်, တၢ်ဒုးဝဲကပတုာ်ကမၤသကိးတၢ်လၢ မုၢ်ကျိၤဝဲၤကွာ်တဝဲ မတၤသးလီတၢ်ဒုးလဲၣ်နီၤ, မတၤသးလီတၢ်ဒုးလဲၣ်န့ၣ် ကွၢ် အဘူးကတၢၢ်လၢမဟါက 2 ထီၣ်သီတဝဲန့ၣ်နီၤ Donald Trump တဝဲန့ၣ် ကွဲမုာ်ဝဲဒၣ် အဝဲန့ၣ် အံၣ်စရ့လးအကိတိာ် Benjamin Netanyahu လၢ Mar-a-Lago နီၤ, လၢ Donald Trump အကစၢ်တဝဲ အဟံၣ်ဃီတၢ်တၢ်လီၢ်ဖဲန့ၣ်နီၤ, လၢ Mar-a-Lago ဖဲန့ၣ်တဝဲ, ဒီးဖဲန့ၣ်တဝဲန့ၣ် ကီၢ်ယူရပၤဘီမုၢ်စၢဖှိၣ်ကရၢနီၤ EU တဝဲနီၤ, ဒီး UK တဝဲန့ၣ် ဆှၢလီၤဝဲဒၣ် Zelensky နီၤ, မၢဝဲဒၣ် Zelensky လဲၤဝဲဒၣ်နီၤ, ဒီးန့ၣ်န့ၣ်နီၤ မၢဝဲဒၣ် Zelensky လဲၤဃ့ဝဲဒၣ်မနုၤလဲၣ်နီၤ, တဲဝဲဒၣ်လၢနီၤ okay မၢဝဲဒၣ် Zelensky တဝဲန့ၣ်နီၤ လဲၤတဲဝဲဒၣ်လၢဒ်သိး တၢန့ၣ်နီၤ ဃ့ဝဲဒၣ်လၢ security guarantees နီၤ, ဘၣ်အၢၣ်လီၤဝဲဒၣ်လၢတၢ်ဘံၣ်တၢ်ဘၢလၢ အဝဲန့ၣ် Ukraine အဂီၢ်နီၤ, ခံထံၣ်တထံၣ်န့ၣ်နီၤ တဲဒၣ်လၢ ကဘၣ်ပျဲနုာ်လီၤဝဲဒၣ် Ukraine လၢ NATO ဘီမုၢ်အပူၤနီၤ, သၢထံၣ်တထံၣ်န့ၣ်နီၤ အဲၣ်ဒိးစဲးဝဲဒၣ်တၢ်ဒုးဝဲအံၤကစဲးလဲၤသး Zelensky တအဲၣ်ဒိးပတုာ်တၢ်ဒုးဘၣ်, ယူရပၤဘီမုၢ်စၢဖှိၣ်ကရၢတအဲၣ်ဒိးပတုာ်တၢ်ဒုးဘၣ်. မ့ၢ်အဲၣ်ဒိးပတုာ်ဝဲဒၣ်တၢ်ဒုးန့ၣ် က compromise ဝဲဒၣ်. အခီပညီစံးတၢ်န့ၣ်နီၤ နမ့ၢ်ဘၣ်ဟ့ၣ်လီၤဆိတစဲးတမှဲၤ နဘၣ်ဟ့ၣ်လီၤဆိလီၤ. မ့ၢ်ဧါ, ဘၣ်မနုၤဃိတၢ်ဒုးကပတုာ်အဂီၢ်နီၤ. ဘၣ်ဆၣ်ဒီးမၢဝဲဒၣ် Zelensky ဟဲဃ့ဝဲဒၣ်တၢ်သ့ၣ်တဖၣ်အံၤနီၤ, ဒီး Donald Trump တဝဲန့ၣ်နီၤ Donald Trump တဝဲန့ၣ်နီၤ အဝဲတတူၢ်လိာ်ဝဲဒၣ်ဘၣ်နီၤ, တတူၢ်လိာ်ဝဲဒၣ်ဘၣ်. ဘၣ်မနုၤဃိလဲၣ်, အမ့ၢ်တူၢ်လိာ်န့ၣ်နီၤ တၢ်ဒုးန့ၣ် ကစဲးမၤသးလီၤနီၤ, ကစဲးမၤသးလီၤ. ဘျီဖဲဖဲအံၤတဝဲန့ၣ်နီၤ Donald Trump တဲဝဲဒၣ်မ့ၢ်နီၤ, အဝဲန့ၣ် အဝဲ strategy န့ၣ် it is a core interest of the United States နီၤ, လၢတၢ်ခဲလၢာ်ခဲဆ့လၢ negotiate ဝဲန့ၣ် မ့ၢ်တဘၣ်ဘျုးဝဲဒၣ်အမဲရကၤန့ၣ် အဝဲတမၤဝဲဒၣ်ဘၣ်နီၤ, မ့ၢ်တဘၣ်ဘျုးအမဲရကၤန့ၣ် တမၤဝဲဒၣ်ဘၣ်. ဘၣ်မနုၤဃိလဲၣ်နီၤ, ကဲ တၢ်ဒုးမ့ၢ်စဲးလဲၤသးန့ၣ် မတၤဘၣ်တၢၢ်လီၤစ့လဲၣ်. လၢ Joe Biden အစုပူၤန့ၣ် Zelensky အဲၣ်ဃ့က့ညီညီဖိလီၤမ့ၢ်ဧါ. Donald Trump ထီၣ်အီၤန့ၣ် Zelensky အဲၣ်ဃ့က့ညီညီတန့ၢ်လၢၤဘၣ်. အဟဲလၢဟံၣ်ဝါနီၤ, အတကူတၢ်ကၤဒီး professional ဘၣ်နီၤ, အကတိၤအါဒၣ်ဒီး vice president နီၤ, ဒီးဘၣ်တၢ် shut down ဝဲဒၣ်အီၤလီၤနီၤ. နမ့ၢ်ကွၢ်လၢဟီၣ်ခိၣ်ဒီဘ့ၣ်အမဲာ်ညါဒ်အီၤလီၤဂာ်လၢ Zelensky လီၤသးကညီၤမ့ၢ်ဧါ. ဘၣ်ဆၣ်ဒီးတၢ်ဝဲန့ၣ် အဝဲသ့ၣ်အကွဲးနီၤ, ဟဲလၢပှၤထံပှၤကီၢ်ဟဲဃ့က့လၢအ billion billion ခီလီလီ, မ့ၢ်နဒဲးလီၤက့လၢသ့ၣ်ထူၣ်လိာ်ဧါ no မ့ၢ်ဧါနီၤ. အဃိသတးန့ၣ် လၢ Donald Trump အစုပူၤန့ၣ် မတၤမးဟဲဃ့က့ခီလီလီလၢအမဲရကၤတန့ၢ်လၢၤဘၣ် okay နီၤ. ဘျီဒ်န့ၣ်နီၤ ဖဲန့ၣ်အဝဲတဲဝဲဒၣ်နီၤ, အဝဲန့ၣ် it is a core interest of the United States of state to negotiate an expeditious cessation of hostility in Ukraine, prevent unintended escalation or expansion of war နီၤ. Donald Trump တအဲၣ်ဒိးဝဲဒၣ်လၢ တၢ်ဒုးဝဲအံၤကစဲးလဲၤအါထီၣ်သးဘၣ်, တၢ်ဒုးဝဲအံၤကဆူၣ်ထီၣ်ဘၣ်, ဒီးကယံာ်ထီၣ်ဘၣ်နီၤ. ဘျီတဲဒၣ် establish strategy stability with Russia နီၤ. နမ့ၢ်အဲၣ်ဒိးတၢ်ဒုးဝဲအံၤပတုာ်န့ၣ် တလဲလဲနဘၣ်မၤသကိးတၢ်ဒီး Russia လီၤ. မၤသကိးတၢ်စံးတၢ်န့ၣ် နဘၣ်ဆ့ၣ်နီၤကတိၤ negotiate, okay, နဟ့ၣ်လီၤတၢ်ဝဲအံၤ ဟ့ၣ်လီၤတၢ်ဝဲအံၤ တၢ်ဒုးပတုာ်, ကဲ ပကမၤစံးဝါယံၤ ကန့ၣ်ကဘၣ်အိၣ်ဝဲဒၣ်. ဘၣ်ဆၣ်ဒီး ကဲ မတၤတအဲၣ်ဒိးပတုာ်တၢ်ဒုးလဲၣ်န့ၣ် ဖဲလၢ Zelensky ဟဲဃ့တၢ်ဒ်အံၤဒီး Donald Trump တဟ့ၣ်လီၤဘၣ်ဘၣ်န့ၣ် အက့ၤဝဲအခံမးတကဒၢဒံးဘၣ်န့ၣ် UK တဝဲနီၤ, UK တဝဲနီၤ, British နီၤ, လဲၤခးလီၤဝဲဒၣ် အဝဲန့ၣ် လဲၤခးလီၤဝဲဒၣ် Vladimir Putin အဟံၣ် အ resident အအိၣ်တၢ်လီၢ်လၢ drone အဝဲန့ၣ်ပှၤအဲၣ်ဒိးပတုာ်တၢ်ဒုးတၢ်ယၤတၢ်မၤ no. တဘျီလၢ်လၢ်လၢ Donald Trump ထံၣ်လိာ်သးဒီး Vladimir Putin လၢအကတိၤသကိးတၢ်လၢတၢ်ဒုးဝဲအံၤကပတုာ်န့ၣ် လၢအလီၢ်ခံန့ၣ် France လဲၤခးလီၤတၢ်လၢ အဝဲန့ၣ် Russia အပူၤ, လၢအလီၢ်ခံန့ၣ် Secret Service နီၤ, အဝဲန့ၣ် လဲၤခးလီၤတၢ် UK နီၤ, UK အ Secret Service လဲၤခးလီၤတၢ်လၢ အဝဲန့ၣ် Russia အပူၤ. အဃိသတးန့ၣ်နီၤ EU နီၤ, ယူရပၤဘီမုၢ်စၢဖှိၣ်ကရၢန့ၣ် အတအဲၣ်ဒိးဝဲဒၣ်တၢ်ဒုးပတုာ်ဘၣ်နီၤ. မ့ၢ်ဘၣ်တဲန့ၣ် အဝဲသ့ၣ်န့ၣ် ဆဲးဝဲဒၣ် Donald Trump အချၢဃံလၢဘီနီၤ, မ့ၢ်ဧါ, ပနၢ်ဘှါဘျၢၣ်တၢ်နုာ်ယိာ်နီၤ. အဝဲသ့ၣ်အဲၣ်ဒိးဝဲဒၣ်လၢအမဲရကၤန့ၣ်နီၤ ကဘၣ်အိၣ်လၢ Europe နီၤ, ယူရပၤဘီမုၢ်အဖီလာ်လီၤ. အဝဲသ့ၣ် jealous ဒီးအမဲရကၤန့ၣ်လီၤတံၢ်လံနီၤ. တအဲၣ်ဒိးဝဲဒၣ်လၢအမဲရကၤအိၣ်ဒီးတၢ်စိကမီၤဘၣ်နီၤ. အဃိန့ၣ်လၢတၢ်ကစီၣ်ပူၤန့ၣ် နမ့ၢ်ဖး Donald Trump တဂ့ၤဘၣ် Donald Trump ဒ်အံၤဒ်ဘၣ်လဲၤလဲၤလီၤ. ဘၣ်ဆၣ်ဒီးအဝဲသ့ၣ်အ strategy န့ၣ်မ့ၢ်မနုၤလဲၣ်. မ့ၢ်ဝဲဒၣ်ဒ်သိးလၢ က control ဝဲဒၣ်အမဲရကၤ, အမဲရကၤတဝဲန့ၣ်နီၤ သုတအိၣ်ဝဲဒၣ်လၢ အဝဲန့ၣ် အဝဲသ့ၣ်အဖီခိၣ်တဂ့ၤ. ဘၣ်ဆၣ်ဒီး Donald Trump ထီၣ်ဝဲအံၤန့ၣ် အဝဲသ့ၣ်ပျံၤဝဲလီၤ. အဝဲသ့ၣ်ပျံၤဝဲ ဘၣ်မနုၤဃိလဲၣ်. Donald Trump တမ့ၢ်ဝဲဒၣ်ပှၤဂဲၤထံရူၢ်ကီၢ်သဲးဒ်သိး ပှၤလၢအဟဲလၢအပူၤကွံာ်သ့ၣ်တဖၣ်ဘၣ်နီၤ. အဝဲတလဲၤဝဲဒၣ်ဒ်သိးပှၤလဲၤကျဲဘၣ်. အဝဲလဲၤဝဲဒၣ်ကျဲလၢပှၤတလဲၤညီနုၢ်ဘၣ်နီၤ. လဲၤဝဲဒၣ်ကျဲလၢပှၤတညီနုၢ်ဘၣ်. အခီၣ်လီၢ်တဝဲ အခီၣ်ခးတဝဲန့ၣ် ပှၤတထံၣ်ကၠိဘၣ်နီၤ. အဃိသတးန့ၣ် ပှၤသ့ၣ်တဖၣ်န့ၣ် ဘၣ်ပျံၤဝဲဒၣ်နီၤ. နကွၢ်စးလၢ Donald Trump ထီၣ်န့ၣ်နီၤ, ကဲ လၢအဝဲန့ၣ် ပဒိၣ်ကီၢ်ခိၣ်အဂၤထီၣ်အဆၢကတီၢ်န့ၣ် အမဲရကၤအဒ့ကမၣ်အိၣ်န့ၣ် မၤဒ်လဲၣ်, ထၢအါထီၣ်တၢ်ခိတၢ်သွဲ ထၢအါထီၣ်တၢ်ခိတၢ်သွဲကန့ၣ်မ့ၢ်ဧါ, လၢကလီၤတူာ်. Donald Trump ထီၣ်န့ၣ် အတဃ့အါထီၣ်တၢ်ခိတၢ်သွဲဘၣ်နီၤ, လၢပှၤထံဖိကီၢ်ဖိအအိၣ်နီၤ, အတမၢဝဲဒၣ်ထံကီၢ်သ့ၣ်တဖၣ် လီၤစၢ်ဒ့ကမၣ်ဘၣ်. မ့မ့ၢ်တခီန့ၣ် မၢဝဲဒၣ်တၢ် sign contract ဟဲအိးထီၣ် company လၢကီၢ်အမဲရကၤအပူၤ ဟဲက့ၤစိာ်ကဒါက့ၤ production လၢကီၢ်အမဲရကၤအပူၤ, တၢ်ဖံးတၢ်မၤသ့ၣ် ဟဲက့ၤလၢကီၢ်အမဲရကၤအပူၤ, okay, ဒီးနမ့ၢ်ကွၢ်ဝဲဒၣ်န့ၣ်နီၤ, တၢ်ဖံးတၢ်မၤသ့ၣ်တဖၣ်န့ၣ်နီၤ, ဟဲက့ၤတုၤဝဲဒၣ်ဆံးအါလဲၣ်နီၤ, ခဲခဲအံၤတဝဲန့ၣ်နီၤ, နမ့ၢ်ကွၢ်နီၤ လၢ 1950 ဖဲန့ၣ်နီၤ, ဟီၣ်ခိၣ်တၢ်ဒုးဖးဒိၣ်ဝံၤဝံၤအလီၢ်ခံန့ၣ် လၢကီၢ်အမဲရကၤပူၤန့ၣ် ပှၤတၢ်ဖံးတၢ်မၤလၢ manufacturing နီၤ, တၢ်တ့တၢ်ဘှီတၢ်နီၤ, တၢ်ဖံးတၢ်မၤလၢထုးထီၣ်တၢ်ဖိတၢ်လံၤန့ၣ် အိၣ်ဝဲဒၣ် 31% ခဲခဲအံၤန့ၣ် အိၣ်တ့ၢ် 8% လီၤ. မ့ၢ်ဧါ, လၢတၢ်န့ၣ်အဃိန့ၣ် ဟံၣ်ဖိဃီဖိတၢ်ဟဲနုာ်စှၤလီၤလၢတၢ်ဂ့ၢ်ကါန့ၣ်နီၤ, ဒီးခဲခဲအံၤန့ၣ်နီၤ, စးထီၣ်လၢအဝဲန့ၣ် Donald Trump ထီၣ်န့ၣ်နီၤ, တၢ်ဖံးတၢ်မၤဟဲက့ၤကဒါက့ၤနီၤ, Japan sign လီၤ deal နီၤ, တုၤလၢ Indonesia သ့ၣ်မတၤသ့ဒၣ်လဲာ်န့ၣ်နီၤ, sign လီၤဝဲဒၣ် deal ဒီးအဝဲန့ၣ် Donald Trump နီၤ, လၢကီၢ်အမဲရကၤမ့ၢ်နီၤ. ကဲ လၢလါ November ပူၤတလါလီၤန့ၣ်နီၤ စဲးဖီကဟၣ်အိးထီၣ်ဝဲဒၣ်ပှဲၤဖျၢၣ်လဲၣ်နသ့ၣ်ညါ လၢကီၢ်အမဲရကၤန့ၣ် စဲးဖီကဟၣ်အိးထီၣ်ဝဲဒၣ် 136 ဖျၢၣ် အဝဲန့ၣ် November အပူၤနီၤ, တုၤလၢ November မ့ၢ်နီၤ, အဝဲန့ၣ်စးလၢ Donald Trump ထီၣ်ဒီးတုၤလၢလါ November နီၤ, စဲးဖီကဟၣ်အိးထီၣ်ဝဲဒၣ် 136 ဖျၢၣ်, 136 ဖျၢၣ်အကျါန့ၣ် 78 ဖျၢၣ်န့ၣ် ကဲဒၣ် processing နီၤ, ဒ်သိးပှၤမၤဝံၤတၢ်ဖံးတၢ်မၤနီၤ, 199 ဖျၢၣ်န့ၣ် ကဲဒၣ် warehouse ကဲ, နထံၣ်ဧါနီၤ, အဃိန့ၣ်နီၤ, အဝဲန့ၣ် အဝဲထီၣ်ဝဲဒၣ်န့ၣ်နီၤ အိၣ်ဝဲဒၣ် ခီနုာ်လၢခံနံၣ်တနံၣ်အပူၤလံနီၤ, ယဆၢမုၢ်လၢ်လၢ Donald Trump မ့ၢ်ပၢတၢ် လၢအဝဲထီၣ်ဝဲဒၣ်ခီၣ်ထံးတဝီန့ၣ် လီၤဂာ်လၢ ထံရူၢ်ကီၢ်သဲးတဖၣ်န့ၣ် အဝဲ strategy တဂ့ၤထဲန့ၣ်ဘၣ်နီၤ, ဘၣ်သ့ၣ်သ့ၣ် တနၢ်ပၢၢ်ခဲလၢာ်ဒံးဘၣ်မး, နာ်က့အဝဲထီၣ်ဝဲတဘျီညါ ပှၤအဝဲ strategy ဂ့ၤမးနီၤ, အဃိသတးန့ၣ် အဒိမ့ၢ်နီၤ Donald Trump မ့ၢ်ပၢဘၣ်ဖုးတၢ်လၢအပိာ်စၢ်ဒ် 8 နံၣ်န့ၣ်ဧါ ထံကီၢ်ဖဲလဲၣ်ဘ့ၣ်မးန့ၣ်နီၤ, မၤဃူထီၣ်သးတဘူၣ်ဘၣ်. တၢ်စိကမီၤအိၣ်က့ၤလၢအမဲရကၤအစုပူၤလံနီၤ, အမဲရကၤတဝဲန့ၣ်နီၤ တဲဝဲဒၣ်အံၣ်စရ့လးနီၤ, နဒုးခးထါတန့ၢ်ဘၣ်နီၤ, နမ့ၢ်ဒုးခးထါအမဲရကၤကဒုးနၤလီၤ. ဒီးတၢ်ဝဲအံၤန့ၣ် တမ့ၢ်ဝဲဒၣ် အမဲရကၤအဲၣ်ဒိးဒီသဒၢဝဲဒၣ် မူးစလ့ၣ်ထံကီၢ်လၢအမ့ၢ်ခးထါဘၣ်. အမဲရကၤအဲၣ်ဒိးမၤလီၤတံၢ်ဝဲဒၣ်လၢဒ်သိး တၢ်ဒုးသုတကဲထီၣ် ကြီတဂ့ၤ, ခံခီယပၤကပၢၤဒီးဝဲအသး ကန့ၣ်သ့ၣ်နီၤ, ဘျီန့ၣ်အမဲရကၤတဲဝဲဒၣ်နီၤ, အံၣ်စရ့လး နတဘၣ်ဒုးဝဲဒၣ်ဒီးအဝဲန့ၣ် Iran ဘၣ်, ပကဒုးနီၤ, ပကဒုးန့ၣ် စ့ၢ်န့ၣ် တမ့ၢ်ဝဲဒၣ်လၢကဒုးလၢတၢ်စုကဝဲၤကန့ၣ်ဘၣ်မး, Donald Trump ကမၤတၢ်ဆၢတဲာ်တဝဲ, ဘၣ်မနုၤဃိလဲၣ် အဝဲက control ဝဲဒၣ်, အဃိန့ၣ် ခဲကနံၣ်အံၤန့ၣ် UK သ့ၣ် ဒီး EU သ့ၣ်န့ၣ် တစဲး Donald Trump နီတစဲးဘၣ်, why? တၢ်စိကမီၤဟဲက့ၤကဒါက့ၤလၢ အမဲရကၤစုပူၤ, လၢအနံၣ်ဘူးထီၣ်ဝဲဒၣ်လၢ 50 ဃၣ်ဃၣ်တဝဲ, တၢ်စိကမီၤသ့ၣ်တဖၣ်လီၤမၢ်ဝဲဒၣ်, ဘၣ်ဆၣ်ဒီးခဲအံၤန့ၣ် တၢ်စိကမီၤဟဲက့ၤလၢ အမဲရကၤစုပူၤ, Donald Trump တအဲၣ်ဒိးတၢ်ဒုးတၢ်ယၤဘၣ်, အဝဲအဲၣ်ဒိးမၤစံးပှၤယ့ၤ, ဘၣ်မနုၤဃိလဲၣ်, စံးပှၤယ့ၤဒီးတၢ်ဒုးတၢ်ယၤန့ၣ် ဂ့ၤလၢဖဲလဲၣ်ခါလဲၣ်, ဂ့ၤလၢစံးပှၤယ့ၤမ့ၢ်ဧါ, နမၤမုၢ်ကျိၤဝဲၤကွာ်န့ၣ် တလိၣ်တၢ်ဒုးတၢ်ယၤလၢၤဘၣ်မ့ၢ်ဧါနီၤ, အိၣ်ဒၣ်လီၤလၢနဘၣ်တဲအါလိာ်သးလၢကျိၣ်ဂ့ၤစ့ကျိၤလီၤမ့ၢ်ဧါနီၤ, ဒီးပှၤထံဖိကီၢ်ဖိနာ်က့သ့ၣ်န့ၣ် ပှၤထံဖိကီၢ်ဖိနာ်က့သ့ၣ်န့ၣ် ကဘီၣ်ထီၣ်ညီထီၣ်ဝဲဒၣ်နီၤ, တၢ်ဒုးတၢ်ယၤမ့ၢ်တအိၣ်ဘၣ်. ဆိကမိၣ်စၢ်ကွၢ်ထံကီၢ်ဒ်သိး Middle East န့ၣ် တၢ်ဒုးတၢ်ယၤမ့ၢ်တအိၣ်ဘၣ်န့ၣ် မုၢ်တပှၢ်နီၤ, နလဲၤဟါန့ၣ် တၢ်လၢလံာ်စီဆှံပူၤ တၢ်ကွဲးသးတၢ်မၤသးန့ၣ် နလဲၤန့ၣ် ကဲထီၣ်လၢတၢ်လီၢ်ဝဲန့ၣ်တကုနီၤ, လၢလဘၤနိၣ်ထံကီၢ်လၢကီၢ်စူရံယၤနီၤ, စီၤပီလူးလဲၤစိာ်တၢ်သးခုကစီၣ်အလီၢ်ဧါနီၤ, တၢ်လီၢ်လၢပှၤတၢ်မၢဖိလဲၤ တၢ်လီၢ်လၢ လံာ်စီဆှံပူၤလၢအလီၢ်လံၤတကတြူၢ်တၢ်ကဲထီၣ်သ့ၣ်တဖၣ်န့ၣ်နီၤ, ကစၢ်နီၤ, တၢ်မုာ်တၢ်ခုၣ်မ့ၢ်ဝဲယၤနီၤ, ပကလဲၤထံၣ်ဘၣ်, ပကလဲၤယီၢ်လီၤဘၣ်နီၤ, ခဲအံၤန့ၣ် တၢ်ဒုးတၢ်ယၤအဃိန့ၣ် ထဲလီၤလၢအ့ၣ်လိာ်ဝးလိာ်သးန့ၣ်နီၤ တကတၢၢ်ဘၣ်နီၤ, အဃိန့ၣ်ဒီပုၢ်ဝဲၢ်နီၤ, Donald Trump ဝဲအံၤန့ၣ်နီၤ, အဝဲထီၣ်ဝဲဒၣ်န့ၣ်နီၤ အဝဲ strategy န့ၣ်ယၤ America first လီၤ, အဝဲထီၣ်နထံၣ်အမၤပျီကွံာ်ဝဲဒၣ်ကယဲၢ်တၢ်ကမှံကမီၣ်နီၤ, ပှၤလၢဟဲနုာ်လီၤအိၣ်နီၤ လံာ်လဲၢ်တအိၣ် တဖိးသဲစးနီၤ တပိာ်ကျိပိာ်ကျဲဘၣ်န့ၣ် ဆှၢကွံာ်ဝဲဒၣ်ကၠီမ့ၢ်ဧါနီၤ, ဆှၢကွံာ်ဝဲဒၣ်ကၠီ, မၤဃံးထီၣ်ဝဲဒၣ်တၢ်သိၣ်တၢ်သီတၢ်ဘျၢသ့ၣ်တဖၣ်နီၤ, ကျိၣ်စ့လၢအဟးထီၣ်ကြီလၢပှၤလံၣ်အီၣ်လီအီၣ်တၢ်, ကျိၣ်စ့လၢပှၤဟ့ၣ်လီၤကြီလၢထံဂုၤကီၢ်ဂၤသ့ၣ်တဖၣ်န့ၣ် အဝဲပဲာ်ကွံာ်ဖၠးကွံာ်ဝဲဒၣ်ခဲလၢာ်ခဲဆ့, မ့ၢ်ဧါ, ဘၣ်မနုၤဃိလဲၣ်, America first နီၤ, အဃိန့ၣ် တဘျီတခီၣ်န့ၣ် ဆိကမိၣ်မ့ၢ် Democrat သ့ၣ်တဖၣ်န့ၣ် တအဲၣ်အကစၢ်ထံကီၢ်ဘၣ်ဟီနီၤ, နကွၢ်စး Donald Trump ဖီၣ်န့ၢ်ဝဲဒၣ် Nicolas Maduro လၢအကဲဝဲဒၣ် Venezuela အကီၢ်ခိၣ်နီၤ, အကဲစ့ၢ်ကီးဒၣ် Maduro, Nicolas Maduro ပၢတၢ်န့ၣ်နီၤ, Venezuela န့ၣ် ကဲထီၣ်ထံကီၢ်လၢအဖှီၣ်တဘ့ၣ်နီၤ, ပှၤထံဖိကီၢ်ဖိကအီၣ်တၢ်မးတအိၣ်ဘၣ်နီၤ, ပှၤထံဖိကီၢ်ဖိသ့ၣ်တဖၣ်ဖှီၣ်ယာ်ညါနီၤ, အန့ၣ်ထံကီၢ်ဒ်န့ၣ် ရ့ၣ်နီၣ်သိအိၣ်အါကတၢၢ်လီၤ. ဒီး Nicolas Maduro န့ၣ် မၤသကိးတၢ်ဒီးတရူးနီၤ, ဆါအီၣ်ရ့ၣ်နီၣ်သိသ့ၣ်တဖၣ် မၤကဲဒိၣ်လီၤထဲအကစၢ်သးတဂၤ, လီၤဂာ်လၢ မင်းအောင်လှိုင် လီၤနီၤ, မ့ၢ်ဝံၤန့ၣ် မၤသံမၤဘှီဝဲဒၣ်ကယဲၢ်ပှၤလၢအထီဒါအီၤသ့ၣ်တဖၣ်နီၤ, မၤသကိးတၢ်လၢအမဲရကၤဒုၣ်ဒါနီၤ, ပျဲဝဲဒၣ်တၢ်ဟဲအိၣ်သူၣ်လီၤဆီလီၤသးလၢအလီၢ်ဖဲန့ၣ် ဒီး လၢအဝဲန့ၣ် Joe Biden အစုပူၤန့ၣ် ထုးထီၣ်ဝဲဒၣ်စ့အကကွဲၢ်သ့ၣ်တဖၣ်ဆံးအါလဲၣ်, အကကွဲၢ် 60 ဆံးအါလဲၣ်, 20 ဧါ သ့ၣ်ညါဘၣ်နီၤ, ယကဆဲးကွၢ်ထံၣ်နီၤ, လၢပှၤကဖီၣ်န့ၢ်ဝဲဒၣ်အီၤ Nicolas Maduro နီၤ, အဃိန့ၣ် how much Joe Biden Okay, ကဲ Okay နီၤ, Joe Biden ပၢတၢ်အစိၤပူၤန့ၣ်နီၤ, တဲဒၣ်လၢပှၤမ့ၢ်ဖီၣ်န့ၢ်ဝဲဒၣ် Nicolas Maduro န့ၣ်နီၤ, ကဟ့ၣ်ဝဲဒၣ်စ့ 15 ကကွဲၢ်တုၤလၢ 25 ကကွဲၢ်, အဝဲန့ၣ် Democrat ပၢတၢ်အဆၢကတီၢ်. ကဲမ့ၢ်ကန့ၣ် Donald Trump လဲၤဖီၣ်န့ၣ် Democrat သ့ၣ်တဖၣ်တဲလၢ Donald Trump အတၢ်ကမၣ်လၢလဲၣ်နီၤ, ဒီးစးဒါပျးဝဲဒၣ်, လၢန့ၣ်အီၤဒၣ်ပှၤ Venezuela သ့ၣ်တဖၣ် သူၣ်ခုသးခုဂဲၤကလံၤပာ်ကဝ့ၤနီၤ, ဘၣ်မနုၤဃိလဲၣ်. တၢ်လၢပှၤအၢပှၤသီကန့ၣ်န့ၣ်နီၤ, အသံတန့ၢ်ဘၣ်. နကွၢ်စၢ်မ့ၢ် online န့ၣ် အသံတန့ၢ်ဘၣ်နီၤ. နကွၢ်စၢ်လၢကီၢ်ပယီၤန့ၣ်နီၤ, နေဝင်း သန်းရွှေ သိန်းစိန် နီၤ, ဘျီအဝဲန့ၣ်မ့ၢ် online နီၤ, အသံတန့ၢ်ဘၣ်နီၤ, လီၤစၢၤတကၠိဝံၤကၠိကၠိကၠိ. အဃိသတးန့ၣ် ပှၤဖီၣ်ကွံာ်န့ၣ်နီၤ, Venezuela ထံဖိကီၢ်ဖိသ့ၣ်တဖၣ်သူၣ်ခုသးခုနီၤ, Democrat လၢအပျုၢ်ဒီးကလၤဝါလၢအပျုၢ်သ့ၣ်တဖၣ်န့ၣ်နီၤ, ပာ်ဒ့ၣ်ပာ်ကမၣ်ဝဲဒၣ်လၢ Donald Trump နထံၣ်ဧါနီၤ. အဃိသတးန့ၣ်နီၤ, တမ့ၢ်ဝဲဒၣ်အဝဲသ့ၣ်န့ၣ် ထီဒါဝဲဒၣ် Donald Trump လၢကျဲကိးဘိဒဲလီၤ. တၢ်လၢအဘၣ်ဒၣ်လဲာ်န့ၣ် ထီဒါဝဲဒၣ်လီၤနီၤ. မင်းအောင်လှိုင်ကို သွားဖမ်းခိုင်းပါလား နီၤ, မင်းအောင်လှိုင်ကိုတော့ သွားမဖမ်းဘူး နီၤ. တၢ်နကလဲၤဖီၣ် မင်းအောင်လှိုင် တညီဧါနီၤ, မင်းအောင်လှိုင် အီၤဒ်န့ၣ် အထံကီၢ်အိၣ်ပၠးလၢတရူးကီၢ်အခံထူၣ် နကလဲၤဖီၣ်န့ၣ် နဘၣ်လဲၤယူၤညါကဘီယူၤဒီနံၤဧါ. ဒီးတကးဒံးဘၣ် ကီၢ်ပယီၤန့ၣ် တမ့ၢ်ဝဲဒၣ် strategy လၢအမဲရကၤအဂီၢ်ဘၣ်မ့ၢ်နီၤ. ဘၣ်မနုၤဃိလဲၣ်, နကလဲၤဖီၣ်ကန့ၣ် ပှၤတဘျီဘျီန့ၣ် ကလၢာ်စ့လၢအ billion သၢ, ကတၢၢ်လၢအ million သၢ, တၢ်ကဘီယူၤအဘ့ၣ် 150 နီၤ, ဒီးတၢ်ပီးတၢ်လီတၢ်အဂၤသ့ၣ်တဖၣ်ဒီဒူၣ် နကဘၣ်ဖျဲလီၤညါတဘျုးလါမ့ၢ်နီၤ. အဃိသတးန့ၣ် မ့မ့ၢ်ဝဲဒၣ် Venezuela အီၤဒ်န့ၣ် လၢကီၢ်အမဲရကၤအဂီၢ် တၢ်ဘၣ်ဘျုးအိၣ်မ့ၢ်မ့ၢ်ဧါ, လၢရ့ၣ်နီၣ်သိစ့, ဒီးလၢအဝဲန့ၣ် strategy လၢဒ်သိး တရူးသုတဟဲဆီလီၤသးဖဲန့ၣ်တဂ့ၤနီၤ, ပှၤအၢပှၤသီသုတဟဲဆီလီၤသးတဂ့ၤမ့ၢ်, မ့မ့ၢ်ဝဲဒၣ်လၢ အဝဲန့ၣ် ကီၢ်ပယီၤဒ်န့ၣ် တမ့ၢ်ဝဲဒၣ်အမဲရကၤ strategy တၢ်လီၢ်ဘၣ်မ့ၢ်, အဃိသတးန့ၣ် ပကဘၣ်မၤဒ်လဲၣ်နီၤ, ဒ်သိး Donald Trump ကလဲၤဖီၣ်န့ၢ်ပှၤ မင်းအောင်လှိုင် အဂီၢ်နီၤ. Donald Trump မ့ၢ်လဲၤဖီၣ် မင်းအောင်လှိုင် ဒ်အ့ၣ်ယၤဒ် ယကဂဲၤကလံၤဘ့ၣ်ဆ့ဒၢ ပှၤကွၢ်တဘူၣ်နီတဂၤဘၣ်, မုၢ်ပှၢ်လီၤကၠိၣ်လီၤစဲၤတကွၢ်တဂ့ၤဘၣ်. ယဘၣ်အီၣ်ဝဲကိးတဆံးဝဲ ယဂ့ၤဆိကမိၣ်ယဂဲၤကလံၤဘ့ၣ်ဆ့ဒၢ ယသ့ၣ်ညါဘၣ်နီၤ. Okay, တၢ်ဘျုးကိးဂၤဒဲးနီၤ, သတင်းမျိုးစုံပဲနီၤ ဒ်မးနီၤ. ကဲအဃိသတးန့ၣ် နၤလၢအဂ့ၤကိးဂၤဒဲး ဒီပုၢ်ဝဲၢ်သ့ၣ်နီၤ, ဆၢမုၢ်လၢ်လၢသုနၢ်ဟူတၢ်သ့ၣ်တဖၣ်န့ၣ် ကကဲထီၣ် knowledge နီၤ, တၢ်သ့ၣ်ညါနၢ်ပၢၢ်အါထီၣ်လၢသုဂီၢ်က့နီၤ. နၤလၢအဂ့ၤကိးဂၤဒဲး ဒီးပထံၣ်လိာ်သးလၢခဲမုၢ်ဆ့ၣ်နီၤ, ဘၣ်လဲၤဖံးလဲၤမၤဒ်နီၤ, ပှၤလဲၤအိၣ်လၢထံဂုၤကီၢ်ဂၤဆၢတၢ်မုာ်ညါနီၤ, ပှၤလဲၤအိၣ်လၢ Australia ဆၢန့ၣ် တဘၣ်ဟ့ၣ်တၢ်ခိတၢ်သွဲဒ်သိးပှၤနီၤ. ပှၤအိၣ်လၢထံဂုၤကီၢ်ဂၤဆၢန့ၣ် တၢ်ကိညါစဲး, ပအိၣ်လၢအမဲရကၤဆၢဘၣ်, ဘၣ်မၤလဲၤလူနီၤ, ဘၣ်ဟ့ၣ်လီၤတၢ်ခိတၢ်သွဲလၢအဝဲန့ၣ် Somali အထၢၣ်ဖိပူၤအဂီၢ်ဟီ န့ၣ် Donald Trump မ့ၢ်ဖီၣ်မ့ၢ်အီၤလၢဒုးဒၣ် ပဂဲၤကလံၤဘ့ၣ်ဆ့ဒၢဘူးလီၤ, ဘၣ်နီတမံၤနီၤ. Okay, နၤလၢအဂ့ၤကိးဂၤဒဲးနီၤ, နၤလၢအဂ့ၤ, bye bye, bye bye everybody.